အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိလၢသီတယုၢ်န့ၣ်လီၤနီၤ. ပူဖိတယုၢ်အံၤဒုး ဘၣ်ဃးဝဲဒၣ်ဒီးပိာ်မုၣ်တဂၤ, ခီဖျိလၢအတဒိကနၣ်ဝဲဒၣ်မိၢ်ပၢ်ကလုၢ်ဘၣ်အဃိန့ၣ်, ဃုထၢထီၣ်အဲၣ်ဝဲဒၣ်ပိာ်ခွါတဂၤလၢအကစၢ်အကိးဒဲးန့ၣ်လီၤနီၤ. ဒီးလၢခံကတၢၢ်အနီၢ်ကစၢ်န့ၣ်သ့ၣ်ညါလီၤအသးလၢ အတၢ်ဃုထၢတဘျီညါအံၤကမၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲပကလဲၤကနၣ်သကိး. တၢ်စံးဝဲဒၣ်တဘျီ, လၢသဝီဖိတဖျၢၣ်အပူၤပိာ်မုၣ်အိၣ်တဂၤ, ပကိးဝဲဒၣ်အမံၤလၢနီၢ်မံမံန့ၣ်လီၤနီၤ. နီၢ်မံမံန့ၣ် အခဲအံၤအသးနံၣ်အိၣ်ဝဲဒၣ် 19 နံၣ်ဒီးအိၣ်ဝဲဒၣ်ဒီးအမိၢ်ဒီးအပၢ်န့ၣ်လီၤ. ဒီးမ့မ့ၢ်လၢအဝဲၢ်နီၢ်ဝဲၢ်ကၠီသ့ၣ်တဖၣ်န့ၣ်န့ၣ်, ခီဖျိလၢအဝဲသ့ၣ်အိၣ်ဝဲဒၣ်ဒီးဟံၣ်ဖိဃီဖိလံအဃိန့ၣ်, အဝဲသ့ၣ်လဲၤအိၣ်ဝဲဒၣ်ဒီးဟံၣ်ဖိဃီဖိလၢသဝီလၢအဂုၤအဂၤန့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံဒုး, ခဲခဲအံၤခီဖျိလၢကဲဝဲဒၣ်ပှၤသဘျ့အဃိန့ၣ်, အဝဲဘၣ်အိၣ်ဝဲဒၣ်ဒီးအမိၢ်ဒီးအပၢ်န့ၣ်လီၤနီၤ. ဒီးအခဲအံၤအဝဲသးနံၣ်အိၣ်ဝဲဒၣ် 19 နံၣ်လံန့ၣ်လီၤ. သနာ်က့တဖျိထီၣ်ကၠိဖျိထီၣ်ကီၢ်လၢပတီၢ်ထီဘၣ်. မ့မ့ၢ်တခီ ခီဖျိလၢအမိၢ်ဒီးအပၢ်န့ၣ်ဂုာ်ကျဲးစၢးဝဲဒၣ်သဖိပှၢ်အဃိန့ၣ်, အဝဲအိၣ်ဘၣ်ဝဲဒၣ်ကၠိဒီးဖျိထီၣ်ဝဲဒၣ်ဖဲယဲၢ်တီၤန့ၣ်လီၤနီၤ. ဒီးမ့မ့ၢ်လၢအမိၢ်ဒီးအပၢ်ဒုးကဲဝဲဒၣ်ပှၤမၤအီၣ်စ့ဖိန့ၣ်လီၤ. ဘၣ်တနံၤ နီၢ်မံမံအမိၢ်ဒီးအပၢ်န့ၣ်ဂဲၤဆၢထၢၣ်ဝဲဒၣ်လၢဂီၤဂီၤသီသီဒီးတဲဝဲဒၣ်နီၢ်မံမံန့ၣ်လီၤနီၤ. ဖိမုၣ်နီၤဧၢ, အခဲအံၤဆၢကတီၢ်ဘၣ်ဝဲဒၣ်လံလၢဘုသ့ၣ်တဖၣ်အံၤဘၣ်ကိးလံအဃိန့ၣ်, တနံၤညါအံၤမိၢ်ဒီးပၢ်န့ၣ် တအိၣ်လၢဟံၣ်ဘၣ်. မ့မ့ၢ်တခီကလဲၤလီၤဝဲဒၣ်လၢစံာ်ပျီပူၤဒီးကလဲၤကွၢ်စးမးဘုသ့ၣ်တဖၣ်န့ၣ်ဒံး, မ့ၢ်အဘၣ်ကိးလံဧါနီၤ. ဝံၤဘျီန့ၣ် အမိၢ်ဒီးအပၢ်န့ၣ်ပိာ်လိာ်သးခံဒီးလဲၤဝဲနုာ်လီၤဝဲဒၣ်လၢစံာ်ပျီပူၤဒီးလဲၤမၤတၢ်န့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံန့ၣ်, ဖဲအဝဲအိၣ်လၢဟံၣ်အခါတမ့ၢ်ဝဲဒၣ်လၢအိၣ်ဝဲဒၣ်ကလီကလီဘၣ်. မ့မ့ၢ်တခီအဝဲဟံးထီၣ်ဝဲဒၣ်ညၣ်သ့ၣ်တဖၣ်လၢအမိၢ်ဒီးအပၢ်လဲၤဖီၣ်ဝဲဒၣ်န့ၣ်ဒီး, ပၢၢ်ဝဲဒၣ်အ့ၣ်ဝံၤ, လဲၤလိလီၤဝဲဒၣ်လၢတၢ်ကိၢ်လီၤန့ၣ်လီၤနီၤ. ဒီးအခဲအံၤခီဖျိလၢနီၢ်မံမံန့ၣ် အသးနံၣ်အိၣ်ဝဲဒၣ် 19 နံၣ်ဘျဲၣ်လံအဃိန့ၣ်, ဆၢကတီၢ်ဘၣ်လံဝဲဒၣ်လၢ ကဘၣ်အိၣ်ဝဲဒၣ်ဒီးတၢ်အဲၣ်တီ မ့တမ့ၢ်တခီဆၢကတီၢ်ဘူးထီၣ်ဝဲဒၣ်လံလၢ ကဘၣ်ဆီဟံၣ်ဆီဃီန့ၣ်လီၤနီၤ. လၢတၢ်န့ၣ်အဃိ, အမိၢ်ဒီးအပၢ်န့ၣ် ဂုာ်ကျဲးစၢးဃုန့ၢ်အီၤပိာ်ခွါလၢအကြၢးဘၣ်ဒီးအီၤန့ၣ်လီၤ. ဒီးလၢဟါလီၤခီနီၢ်မံမံန့ၣ်, အဝဲဆ့ၣ်နီၤဝဲဒၣ်လၢဟံၣ်မဲာ်ညါဒီးဆ့ၣ်နီၤအိၣ်ခိးဝဲဒၣ်အမိၢ်ဒီးအပၢ်အခိၣ်န့ၣ်လီၤ. တကၠိဖိတၢ်အုၣ်န့ၣ်ဟဲအၢအုးထီၣ်ဝဲဒၣ်ဒီး, ကလံၤသ့ၣ်တဖၣ်န့ၣ်ဟဲဝဲဒၣ်ဆူၣ်မး, ဒီးနီၢ်မံမံန့ၣ်သ့ၣ်ညါဝဲဒၣ်လံ. တယံာ်ဘၣ်ဒီးမူခိၣ်န့ၣ်ကဟဲစူၤလီၤန့ၣ်လီၤနီၤ. အဃိန့ၣ် အဝဲကရီက့ၤစံၣ်လီၤဝဲဒၣ်လၢဟံၣ်လီၢ်ခံဒီးလဲၤထုးဝဲဒၣ်ညၣ်ဃ့သ့ၣ်တဖၣ်န့ၣ်လီၤ. ဒီးအခဲအံၤဆၢကတီၢ်ဘၣ်ဝဲဒၣ်လံလၢ အမိၢ်ဒီးအပၢ်န့ၣ်ကဘၣ်ဟဲက့ၤန့ၣ်လီၤ. သနာ်က့အမိၢ်ဒီးအပၢ်ခံဂၤအံၤတဟဲက့ၤဒံးဘၣ်. အဃိန့ၣ် အဝဲသူၣ်ကိၢ်သးဂီၤဒၣ်လၢအမိၢ်ဒီးအပၢ်အဂီၢ်န့ၣ်လီၤနီၤ. ဝံၤဘျီန့ၣ် အဝဲလဲၤဆ့ၣ်နီၤကဒီးဝဲဒၣ်လၢဟံၣ်မဲာ်ညါဒီးအိၣ်ခိးဝဲဒၣ်အမိၢ်ဒီးအပၢ်အခိၣ်န့ၣ်လီၤ. တကၠိဖိ, မူခိၣ်န့ၣ်ဟဲစူၤလီၤဝဲဒၣ်ဒီးနီၢ်မံမံန့ၣ် တၢ်ဆိကမိၣ်အါလံနၤဧၢနီၤ. ဘၣ်မနုၤဃိလဲၣ်န့ၣ် ခဲအံၤဆၢကတီၢ်ဘၣ်ဝဲဒၣ်လံလၢ ဘုသ့ၣ်တဖၣ်န့ၣ်န့ၣ် ကဘၣ်ကိးန့ၣ်လီၤ. ဒီးကလံၤဟဲဆူၣ်ဒီးမူခိၣ်စူၤလီၤယဲအံၤဒုး, အနီၢ်ကစၢ်န့ၣ်တသ့ၣ်ညါဘၣ် မ့ၢ်ဘုသ့ၣ်တဖၣ်န့ၣ်ကမၤသးဒ်လဲၣ်နီၤ. တကၠိဖိ, အဝဲကွၢ်လီၤဒၣ်လၢစံာ်ပျီပူၤဒီးထံၣ်ကၠိဝဲဒၣ်ပှၤခံဂၤန့ၣ်လီၤ. ဒီးပှၤခံဂၤန့ၣ်ဒုးကဲဝဲဒၣ်အမိၢ်ဒီးအပၢ်န့ၣ်လီၤနီၤ. ဒီးပျဲတုၤအမိၢ်ဒီးအပၢ်ဟဲက့ၤဝဲနုာ်လီၤလၢဟံၣ်ပူၤအခါန့ၣ်, နီၢ်မံမံန့ၣ်စးထီၣ်စံးဝဲဒၣ်အမိၢ်ဒီးအပၢ်န့ၣ်လီၤ. ဒီးမိၢ်ပၢ်, တနံၤညါအံၤနသုခံဂၤဟဲက့ၤလၢဟံၣ်စဲးခံဒၣ်လဲာ်. ဒီးဖဲအံၤအပၢ်န့ၣ်တဲအီၤန့ၣ်လီၤ. အိ ဖိမုၣ်နီၤ, တနံၤညါအံၤမိၢ်ဒီးပၢ်ဟဲက့ၤစဲးခံန့ၣ် တမ့ၢ်တၢ်ဂ့ၢ်တၢ်ကျိၤနီတမံၤဘၣ်. ခီဖျိလၢပဘုသ့ၣ်တဖၣ်န့ၣ်န့ၣ်, အလၣ်န့ၣ်ထီၣ်ဘီလံဒီးတယံာ်ဘၣ်န့ၣ်, ကဘၣ်ကိးန့ၣ်လီၤ. အဃိန့ၣ်ပၢ်န့ၣ်ကတဲာ်ကတီၤလီၤပှၤဝဲတၢ်ဖိတၢ်လံၤလၢစံာ်ပျီပူၤဒီးဟဲက့ၤစဲးခံန့ၣ်လီၤနီၤ. ဝံၤဘျီန့ၣ် နီၢ်မံမံန့ၣ်ကရီက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီးအဝဲက့ၤဟံးန့ၢ်ဝဲဒၣ်အမိၢ်ဒီးအပၢ်ဆ့ကၤန့ၣ်လီၤနီၤ. ဖဲန့ၣ်ဝံၤတဲဝဲဒၣ်အမိၢ်ဒီးအပၢ်န့ၣ်လီၤ. မိၢ်အပၢ်, ကရီဆီတလဲဝံၤနသုဆ့ကၤဧါ. မူခိၣ်စူၤဒီးနသုဆ့ကၤဘၣ်ကၠီၣ်ယဲအံၤ ကကတၢ်ချံကဘၣ်နသုန့ၣ်လီၤနီၤ. ဒီးဖဲန့ၣ်အမိၢ်ဒီးအပၢ်န့ၣ် ဆီတလဲကွံာ်ဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်ဝံၤ အဝဲသ့ၣ်ဒီဖိမိၢ်သၢဂၤဆ့ၣ်နီၤတဲအိၣ်သကိးတၢ်လၢဟံၣ်မဲာ်ညါန့ၣ်လီၤနီၤ. ဒီးဆၢကတီၢ်ဖဲ အဝဲသ့ၣ်ဒီဖိမိၢ်သၢဂၤဆ့ၣ်နီၤတဲအိၣ်သကိးတၢ်အခါန့ၣ်, ဖဲန့ၣ်အခါကလံၤန့ၣ်ဟဲဆူၣ်ဒီးမူခိၣ်န့ၣ်စူၤလီၤဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးနီၢ်မံမံန့ၣ်စံးဝဲဒၣ်အပၢ်န့ၣ်လီၤ. ပၢ်ဧၢ, မူခိၣ်စူၤဒီးကလံၤဟဲတဘၢဘၢအံၤဒီး ဘုသ့ၣ်တဖၣ်န့ၣ်မ့ၢ်ကမၤသးဒ်လဲၣ်, လီၤကူၣ်လီၤကၠီလံယၤသၢနီၤ အဝဲစံးဝဲဒၣ်အပၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢမူခိၣ်စူၤဒီးကလံၤဟဲဝဲဒၣ်ကဲထီၣ်ဘးဝဲဒၣ်တဘျုးသီလံအဃိန့ၣ် လၢသဝီပူၤ, ပှၤသဝီဖိသ့ၣ်တဖၣ်န့ၣ်န့ၣ် ကိးဘုကိးဟုတသ့ဘၣ်ဒီးကအုကစွါန့ၣ်လီၤနီၤ. ဒီးဖဲအံၤနီၢ်မံမံအပၢ်န့ၣ်တဲဝဲဒၣ်နီၢ်မံမံန့ၣ်လီၤ. ဒီးဖိမုၣ်နီၤဧၢ, လီၤတံၢ်ယၤ, ကလံၤဟဲဆူၣ်ဒီးမူခိၣ်စူၤတဘၢဘၢအံၤဒီး ဘုသ့ၣ်တဖၣ်န့ၣ်ဒီး နလိၣ်တဲလၢၤဝဲလဲၣ်, လီၤကူၣ်လီၤကၠီနီၤတဲဝဲဒၣ်. ဒီးဖဲအံၤအမိၢ်န့ၣ်တဲထီၣ်ဝဲဒၣ်န့ၣ်လီၤ. မူခိၣ်တဘ့ၣ်မ့ၢ်စူၤဝဲဒၣ်ယဲအံၤကွ့ၢ်ကွ့ၢ်ဒုး, တနံၣ်ညါအံၤပဘုသ့ၣ်တဖၣ်အံၤပကိးတသ့ဘၣ် ဒီးဘၣ်သ့ၣ်သ့ၣ်ကသံဝဲဒၣ်လၢကၠီန့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံဒုးပျဲတုၤအဝဲနၢ်ဟူဝဲဒၣ်လၢ အမိၢ်ဒီးအပၢ်တဲဝဲဒၣ်ယဲအံၤတထံၣ်ဃီန့ၣ်, အနီၢ်ကစၢ်န့ၣ်သူၣ်ကိၢ်သးဂီၤတၢ်ဒီးတဲဝဲဒၣ်အပၢ်န့ၣ်လီၤနီၤ. ဒီးပၢ်, မ့ၢ်န့ၣ်န့ၣ် မ့မ့ၢ်လၢပဘုသ့ၣ်တဖၣ်အံၤ ပကမၤဒ်လဲၣ်နၤဒၣ်အံၤ. ဒီးဖဲအံၤအပၢ်န့ၣ်တဲအီၤန့ၣ်လီၤ. အိ ဖိမုၣ်နီၤ, ယဆိကမိၣ်ဒီးမူခိၣ်န့ၣ်စူၤဝဲဒၣ်မ့ၢ်တအါန့ၢ်ခံသီဘၣ်ဒီးကဂ့ၤကတၢၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ်, အခဲအံၤပဘုသ့ၣ်တဖၣ်န့ၣ်န့ၣ်, အဆၢကတီၢ်တဘၣ်ဝဲဒၣ်လၢပဘၣ်ကိးဒံးဘၣ်အဃိန့ၣ် ယဆိကမိၣ်ဒီး မူခိၣ်စူၤဝဲဒၣ်မ့ၢ်တအါန့ၢ်ခံသီဘၣ်ဒီးကဂ့ၤကတၢၢ်န့ၣ်လီၤနီၤ. ဒီးစူၤဝဲဒၣ်မ့ၢ်အါန့ၢ်ခံသီဒီး ဘၣ်သ့ၣ်သ့ၣ် ပဘုသ့ၣ်တဖၣ်အံၤကသံဝဲဒၣ်ဒီးပကိးတသ့ဘၣ်န့ၣ်လီၤ. ဒီးမ့မ့ၢ်လၢအမိၢ်န့ၣ်တဲဝဲဒၣ်နီၢ်မံမံန့ၣ်လီၤနီၤ. တၢ်ဂ့ၢ်တၢ်ကျိၤတခါအံၤန့ၣ် တလိၣ်ကိၢ်တဂ့ၤ ဖိမုၣ်နီၤ, နမိၢ်ဒီးနပၢ်န့ၣ်မၤပြဲလီၤ. ခဲကဲအံၤခီဖျိလၢမိၢ်ဒီးပၢ်န့ၣ်ဟၢဖၢလီၤဘဲလံအဃိန့ၣ်, လဲၤလဲၤလဲၤ လဲၤဖီစၢၤပှၤတၢ်ဒ်နီၤ. ဒီးဖဲအံၤနီၢ်မံမံန့ၣ်တဲဝဲဒၣ်အမိၢ်န့ၣ်လီၤ. မ့ၢ်မ့ၢ်မိၢ်, ယကဖီစၢၤနသုတၢ်ဒံး. ဝံၤဘျီန့ၣ် အဝဲလဲၤဝၢ်လီၤဝဲဒၣ်လၢဖၣ်ကပူၤဒီးဖီဝဲဒၣ်တ့ၢ်အီၤဒၣ်န့ၣ်လီၤနီၤ. ဒီးမ့ၢ်ဘၣ်ဃးဝဲဒၣ်လၢဟံၣ်ဃီတၢ်ဖံးတၢ်မၤ, မ့တမ့ၢ်အတခီမ့ၢ်ဘၣ်ဃးဝဲဒၣ်လၢတၢ်ဖီတ့ၢ်အီၤတပၤဒီး, နီၢ်မံမံန့ၣ်မၤဝဲဒၣ်အမူဒါလၢပှဲၤဂ့ၤမး. ဘၣ်မနုၤဃိလဲၣ်န့ၣ်, စးထီၣ်လၢနီၢ်မံမံအနီၢ်ဆံးခါတုၤလၢအမုၣ်ကနီၤတစုန့ၣ်, အမိၢ်ဒီးအပၢ်န့ၣ်တပျဲမၤအီၤတၢ်ဖံးတၢ်မၤလၢအဂုၤအဂၤနီတမံၤဘၣ်န့ၣ်လီၤနီၤ. မ့မ့ၢ်တခီ, မၢဝဲဒၣ်နီၢ်မံမံန့ၣ်, အိၣ်လၢဟံၣ်ပူၤဒီးဖီတၢ်တ့ၢ်အီၤဒၣ်န့ၣ်လီၤနီၤ. ဒီးလၢသဝီအပူၤ, နီၢ်မံမံန့ၣ်ကဲဝဲဒၣ်ဖိမုၣ်တဂၤလၢ ခုဖံးခုမၤ, အဲၣ်မိၢ်အဲၣ်ပၢ်, ဖီတၢ်တ့ၢ်အီၤတၢ်သ့အဃိန့ၣ်, ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်န့ၣ်, ပတြၢၤအီၤဒိၣ်မးန့ၣ်လီၤနီၤ. တနီၤနီၤပျဲတုၤအဝဲသ့ၣ်ထံၣ်ဝဲဒၣ်လၢနီၢ်မံမံန့ၣ်, ကဲဝဲဒၣ်ပိာ်မုၣ်တဂၤလၢအဂ့ၤအဃိန့ၣ်, အဲၣ်ဒိးကိးလၢဒဲမုၣ်ဒီးအဲၣ်ဒိးဒုးဖျီဝဲဒၣ်နီၢ်မံမံဒီးအဝဲသ့ၣ်အဖိခွါန့ၣ်လီၤနီၤ. ဘၣ်တနံၤ, နီၢ်မံမံအမိၢ်ဒီးအပၢ်န့ၣ် ဆ့ၣ်နီၤတဲအိၣ်သကိးတၢ်လၢဟံၣ်မဲာ်ညါန့ၣ်လီၤနီၤ. ဖဲန့ၣ်အခါ, အိၣ်အိၣ်နီၢ်မံမံအမိၢ်န့ၣ်တဲဝဲဒၣ်အပၢ်န့ၣ်လီၤ. ဖုပှၢ်ကၠံဧၢ, တဘျီညါအံၤ ပှၤဟဲတဲအိၣ်သကိးတၢ်ဒီးယၤအါမး, လၢအဝဲသ့ၣ်န့ၣ် အဲၣ်ဒိးဒုးဖျီဝဲဒၣ် အဝဲသ့ၣ်အဖိခွါဒီးပဖိမုၣ်န့ၣ်လီၤ. မ့ၢ်တၢ်မၤတခိၣ်အံၤကဘၣ်မၤဒ်လဲၣ်နီၤ တဲဝဲဒၣ်. ဒီးဖဲအံၤနီၢ်မံမံအပၢ်န့ၣ်တဲဝဲဒၣ်အမါန့ၣ်လီၤနီၤ. ဒီးမုၢ်ပှၢ်ကၠံဧၢ, နတၢ်မၤတခိၣ်အံၤကွၢ်မၤကွၢ်မၤယဲအီၤ, နမ့ၢ်ဃုထၢဝဲဒၣ်ပိာ်ခွါန့ၣ်, ဃုထၢပိာ်ခွါလၢအဂ့ၤကတၢၢ်နီၤ. ယတအဲၣ်ဒိးဝဲဒၣ်လၢပဖိမုၣ်သးဘိန့ၣ်ဖျီသးဝံၤဒီး သူၣ်ဘၣ်ဒိသးဘၣ်ဒိဘၣ်နီၤ တဲဝဲဒၣ်. ဒီးညီနုၢ်မ့ၢ်ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်, နီၢ်မံမံအပၢ်န့ၣ် တအဲၣ်ဒိးကနၣ်ဃုာ်ဝဲဒၣ်အါဘၣ်. အဃိန့ၣ်မၢဝဲဒၣ်နီၢ်မံမံအမိၢ်န့ၣ် ဟံးဝဲဒၣ်မူဒါခဲလၢာ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, နီၢ်မံမံအပၢ်န့ၣ်နာ်ဝဲဒၣ်လၢအမါသးဘိတဂၤအံၤ, ကဃုထၢန့ၢ်ဝဲဒၣ်ပိာ်ခွါအဂ့ၤကတၢၢ်တဂၤလၢအဖိမုၣ်အဂီၢ်န့ၣ်လီၤ. ဒီးဖဲအံၤနီၢ်မံမံအမိၢ်န့ၣ်တဲဝဲဒၣ်နီၢ်မံမံအပၢ်န့ၣ်လီၤ. ဖုပှၢ်ကၠံဧၢ, ဒီးအခဲအံၤယကွၢ်နီၣ်ဘၣ်န့ၣ်အိၣ်တဘျုးဂၤညါ, ပျဲတုၤယမ့ၢ်ထံၣ်ဝဲဒၣ်ပိာ်ခွါတဂၤလၢ အမ့ၢ်ကြၢးမ့ၢ်ဘၣ်ဝဲဒၣ်ဒီးပဖိမုၣ်ဒီး ယကတဲကျၢၤဝဲဒၣ်ပဖိမုၣ်ဒီး ယကစးဝဲဒၣ်အီၤလၢအကစၢ်အကိဒဲးန့ၣ်လီၤ. ဒီးယတအဲၣ်ဒိးမၢန့ၢ်ဆူၣ်အီၤဘၣ်. ဒီးဖဲအံၤနီၢ်မံမံအပၢ်န့ၣ်တဲဝဲဒၣ်န့ၣ်လီၤ. ဂ့ၤလံဂ့ၤလံမုၢ်ပှၢ်ကၠံ, နမ့ၢ်မၤယါန့ၣ်န့ၣ်ဂ့ၤကတၢၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ်, ပမ့ၢ်မၢန့ၢ်ဆူၣ်အီၤလၢအအဲၣ်လိာ်သးဒီးပိာ်ခွါလၢပဃုထၢထီၣ်န့ၢ်အီၤန့ၣ်, ကဲဝဲဒၣ်တၢ်တမံၤလၢအတဂ့ၤဘၣ်န့ၣ်လီၤ. အဃိန့ၣ် အနီၢ်ကစၢ်မ့ၢ်ဃုထၢထီၣ်ဝဲဒၣ်လၢအနီၢ်ကစၢ်အကိဒဲးန့ၣ် အဂ့ၤကတၢၢ်န့ၣ်လီၤနီၤ တဲဝဲဒၣ်. အနီၢ်ကီၢ်န့ၣ်နီၢ်မံမံအမိၢ်န့ၣ် ဆိကမိၣ်ဝဲဒၣ်လၢအမၤဘုမၤဟုမ့ၢ်ဝံၤမး အဝဲကဃုန့ၢ်ဝဲဒၣ်ပိာ်ခွါလၢအဖိမုၣ်သးဘိဒီးအံၤအဂီၢ်န့ၣ်လီၤနီၤ. ဘၣ်ဆၣ်ဒီးအခဲအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် အဝဲသ့ၣ်ဒီမါဝၤခံဂၤတတဲပၠးဝဲဒၣ်အဖိမုၣ်ဘၣ်. မ့မ့ၢ်တခီပာ်ဝဲဒၣ်လၢတၢ်ခူသူၣ်ဒီးဆၢကတီၢ်မ့ၢ်ဘၣ်မး အဝဲကတဲပၠးဝဲဒၣ်အဖိမုၣ်သးဘိန့ၣ်လီၤနီၤ. ဒီးဖဲအံၤပူၤကွံာ်ဝဲဒၣ်ခံသီဝံၤအလီၢ်ခံ, မူခိၣ်န့ၣ်တစူၤလီၤလၢၤဘၣ်. လၢတၢ်န့ၣ်အဃိ, ပှၤသဝီဖိသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ်သူၣ်ခုသးခုဒိၣ်မးန့ၣ်လီၤနီၤ. ဝံၤဘျီန့ၣ် ပှၤသဝီဖိသ့ၣ်တဖၣ်အံၤ ပာ်ဖှိၣ်ရိဖှိၣ်လိာ်သးဒီး လဲၤကိးစၢၤလိာ်သးဘုတဂၤဝံၤတဂၤ တဂၤဝံၤတဂၤန့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံအမိၢ်ဒီးအပၢ်အဝဲသ့ၣ်အစ့ၢ်န့ၣ် ခီဖျိလၢအတလဲၢ်ဘၣ်အဃိန့ၣ် ပှၤသဝီဖိသ့ၣ်တဖၣ်န့ၣ် ဟဲမၤစၢၤလၢတမူထူၣ်အတီၢ်ပူၤဒီးဝံၤန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢနီၢ်မံမံန့ၣ် အမိၢ်ဒီးအပၢ်န့ၣ် တပျဲကိးအဘုဘၣ်. မ့မ့ၢ်တခီမၢဝဲဒၣ်နီၢ်မံမံန့ၣ် အိၣ်လၢဟံၣ်ပူၤဒီး ဖီစၢၤဝဲဒၣ်ပှၤဟဲကိးဘုဖိသ့ၣ်တဖၣ်န့ၣ် အတၢ်အီၣ်တၢ်အီန့ၣ်လီၤနီၤ. ဒီးလၢနီၢ်မံမံအတၢ်အိၣ်မူပူၤန့ၣ် ညီနုၢ်န့ၣ် တၢ်ခွဲးတၢ်ယာ်လၢအဂီၢ်လၢကဟးထီၣ်ဝဲဒၣ်တၢ်ချၢန့ၣ်တအိၣ်ဘၣ်နီၤ. မ့မ့ၢ်တခီ အိၣ်ဝဲဒၣ်လၢဟံၣ်ပူၤဒီးမၤဝဲဒၣ်ဟံၣ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ဖီတၢ်တ့ၢ်အီၣ်တၢ်န့ၣ်လီၤနီၤ. ယံာ်ယံာ်မးကဟးထီၣ်ဘၣ်ဝဲဒၣ်တၢ်ချၢတဘျီန့ၣ်လီၤ. ဘၣ်မနုၤဃိလဲၣ်န့ၣ် အသကိးမုၣ်သ့ၣ်တဖၣ်န့ၣ် မ့ၢ်တဟဲဟးလၢအအိၣ်ဘၣ်န့ၣ် အဝဲတဟးထီၣ်ဘၣ်တၢ်ချၢဘၣ်, ဒီးကဟးထီၣ်ဘၣ်ဝဲဒၣ်တၢ်ချၢဆၢကတီၢ်ဖဲ အသကိးမုၣ်သ့ၣ်တဖၣ်ဟဲဟးအိၣ်သကိးအခါန့ၣ်လီၤနီၤ. ဘၣ်တနံၤ နီၢ်မံမံအသကိးမုၣ်တဂၤဟဲဟးဝဲဒၣ်လၢနီၢ်မံမံအအိၣ်ဒီးတဲဝဲဒၣ်နီၢ်မံမံန့ၣ်လီၤ. နီၢ်မံမံဧၢ, ခဲကနံၣ်တသီခံသီန့ၣ်လၢပသဝီကပၤသဝီလၢအဂၤတဖျၢၣ်န့ၣ် ပှၤကဟဲပျးစၢ်န့ၣ်လီၤ. နကလဲၤပိာ်ယခံဧါ. ဒီးဖဲအံၤနီၢ်မံမံန့ၣ် အဝဲဆိကမိၣ်ထံတၢ်တကၠိဖိဒီးတဲဝဲဒၣ်သကိးမုၣ်တဂၤအံၤန့ၣ်လီၤ. ဒီးသကိးမုၣ်ဧၢ, နတၢ်ဂ့ၢ်တၢ်ကျိၤတခါအံၤလၢမ်ယနၢ်ဟူဝဲဒၣ်ပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ် ဘၣ်ဃးဝဲဒၣ်ဒီးပှၤကဟဲပျးစၢ်စ့ၢ်ကီးန့ၣ်လီၤ. မ့ၢ်အကဲဝဲဒၣ်တၢ်အနီၢ်ကီၢ်ယဲဧါ. ဒီးပှၤဟဲပျးစၢ်န့ၣ် အဝဲသ့ၣ်ဟဲပျးဝဲဒၣ်လၢမနုၤဘူၣ်မနုၤပှဲၤလဲၣ်. ယဘၣ်နၢ်ဟူဝဲဒၣ်လၢပှၤမၤဘူၣ်မၤပှဲၤနီတခါလဲၣ်နီၤ အဝဲစံးဝဲဒၣ်. ဘၣ်မနုၤဃိလဲၣ်န့ၣ် လၢနီၢ်မံမံအသဝီပူၤ မ့တမ့ၢ်ဝဲဒၣ်လၢပှၤကဲဒိၣ်ကဲထီသ့ၣ်တဖၣ်န့ၣ် ငါဝဲဒၣ်ပှၤပျးစၢ်ဘၣ်န့ၣ် ဘူၣ်မ့ၢ်ဘၣ်ပှဲၤမ့ၢ်ဘၣ်သနာ်က့ မတဂၤမးတငါဝဲဒၣ်စၢ်ဒီးပှၤတဟဲပျးဝဲဒၣ်စၢ်နီတဂၤဘၣ်န့ၣ်လီၤနီၤ. ဒီးလၢသဝီအပူၤ အါဒၣ်တက့ၢ်ပှၤသဝီဖိသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ်တအဲၣ်ဒိးမၤလၢာ်ဝဲဒၣ်စ့ဒီးငါဝဲဒၣ်စၢ်ဘၣ်. ဒီးလၢအဝဲသ့ၣ်အဂီၢ်န့ၣ် တၢ်လၢနငါဝဲဒၣ်စၢ်ဒီးနလဲၤကွၢ်ဝဲဒၣ်စၢ်န့ၣ် ကဲဝဲဒၣ်တၢ်မၤလၢာ်အီၤစ့ကလီကလီန့ၣ်လီၤနီၤ. လၢတၢ်န့ၣ်အဃိ လၢနီၢ်မံမံအသဝီပူၤ ဘူၣ်မ့ၢ်ဘၣ်ပှဲၤမ့ၢ်ဘၣ်ဝဲဒၣ်ကဒိၣ်ကထီထဲလဲၣ်ဂ့ၤထဲလဲၣ်ဂ့ၤ မတဂၤမးတငါဝဲဒၣ်စၢ်ဒီးကွၢ်ဝဲဒၣ်စၢ်ဘၣ်နီၤ. ဒီးဖဲအံၤနီၢ်မံမံအသကိးမုၣ်န့ၣ်တဲဝဲဒၣ်နီၢ်မံမံန့ၣ်လီၤ. နီၢ်မံမံဧၢ, လၢအဝဲသ့ၣ်အသဝီပူၤန့ၣ် အဝဲသ့ၣ်ပာ်ဖှိၣ်ထီၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီးငါဝဲဒၣ်စၢ်အဃိန့ၣ် ပှၤဟဲဂဲၤဝဲဒၣ်စၢ်န့ၣ်လီၤ. မၤသးဒ်လဲၣ် နကလဲၤပိာ်ယခံဧါ. ယဆိကမိၣ်ဒ်နမ့ၢ်လဲၤဒ်ကဂ့ၤကတၢၢ်န့ၣ်လီၤနီၤ. ဒီးဖဲအံၤနီၢ်မံမံန့ၣ်တဲဝဲဒၣ်သကိးမုၣ်န့ၣ်လီၤ. မ့ၢ်သကိးမုၣ်, မ့ၢ်န့ၣ်မၤယဲယဲအံၤ, ယကစးဆိဝဲဒၣ်ယမိၢ်ယပၢ်မ့ၢ်ဝံၤမး ယကတဲကျၢၤနၤန့ၣ်လီၤ. ဒီးသကိးမုၣ်န့ၣ်တဲအီၤ, ဂ့ၤလံဂ့ၤလံ, မ့ၢ်န့ၣ်န့ၣ်နကထီၣ်လဲၤစးအီၤ, အဟ့ၣ်နၤခွဲးအတဟ့ၣ်နၤခွဲးအနဟဲတဲကျၢၤယၤနီၤ. ဝံၤဘျီန့ၣ်အသကိးမုၣ်ဒီးက့ၤဝဲဒၣ်လၢအဟံၣ်န့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံန့ၣ် ဖဲဟါလီၤခီ တချုးလၢအမိၢ်ဒီးအပၢ်လဲၤမၤတၢ်ဟဲက့ၤဒံးဘၣ်အခါန့ၣ် အဝဲဝၢ်လီၤဝဲဒၣ်လၢဖၣ်ကပူၤဒီးဖီဒၣ်တ့အီၣ်ဒၣ်ဒီးကတဲာ်ကတီၤဘၣ်ဝဲဒၣ်မ့ၤဖိထံဖိသ့ၣ်တဖၣ်န့ၣ်လၢအမိၢ်ဒီးအပၢ်အဂီၢ်န့ၣ်လီၤနီၤ. ပူၤကွံာ်ဝဲဒၣ်တယံာ်ဘၣ်ဒီး အမိၢ်ဒီးအပၢ်န့ၣ် လဲၤဖံးတၢ်မၤတၢ်ဒီးဟဲက့ၤဝဲဒၣ်လၢဟံၣ်န့ၣ်လီၤနီၤ. ဖဲန့ၣ် နီၢ်မံမံန့ၣ်ဘၢလီၤဝဲဒၣ်မ့ၤဖိထံဖိသ့ၣ်တဖၣ်န့ၣ်လၢအမိၢ်ဒီးအပၢ်အဂီၢ်ဒီး အဝဲသ့ၣ်ဒီဖိမိၢ်သၢဂၤဆ့ၣ်နီၤအီၣ်ဝဲဒၣ်မ့ၤန့ၣ်လီၤ. ဒီးပျဲတုၤအီၣ်မ့ၤအီထံဝံၤ အမိၢ်ဒီးအပၢ်န့ၣ်လဲၤဆ့ၣ်နီၤအိၣ်ဘှံးအိၣ်သါဝဲဒၣ်လၢဟံၣ်မဲာ်ညါန့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံဒုး အဝဲကရီသ့ဃၢၤဝဲဒၣ် လီၢ်ဘံၣ်လီၢ်ခီသ့ၣ်တဖၣ်န့ၣ်ဝံၤလဲၤအီၤဝဲဒၣ်လၢ အမိၢ်ဒီးအပၢ်အိၣ်ဒီးလီၤဂာ်ဝဲဒၣ်လၢ အအဲၣ်ဒိးစးဝဲဒၣ် အဝဲသ့ၣ်ဒီမိၢ်ဝၤခံဂၤန့ၣ် တၢ်တမံၤမံၤန့ၣ်လီၤ. ဒီးမ့မ့ၢ်လၢ နီၢ်မံမံအမိၢ်န့ၣ် အဝဲကွၢ်အီၤဒၣ်လၢနီၢ်မံမံအအိၣ်ဒီး အဝဲတူၢ်ဘၣ်ဝဲဒၣ်လၢနီၢ်မံမံန့ၣ် အဲၣ်ဒိးသံကွၢ်အဝဲသ့ၣ်တၢ်အိၣ်တမံၤန့ၣ်လီၤ. အဃိန့ၣ် အဝဲစးဆိဝဲဒၣ်နီၢ်မံမံန့ၣ်လီၤနီၤ. ဒီးဖိမုၣ်နီၢ်ဧၢ, တနံၤညါအံၤမ့ၢ်နဘၣ်စ့ၢ်ကီးတၢ်မနုၤလဲၣ်. လီၤဂာ်ဝဲဒၣ်လၢ နအဲၣ်ဒိးသံကွၢ်ဝဲဒၣ်တၢ်တမံၤမံၤအီၤလဲၣ်. နအဲၣ်ဒိးသံကွၢ်ဝဲတၢ်မနုၤလဲၣ်နီၤ စံးဝဲဒၣ်. ဖဲန့ၣ်အခါနီၢ်မံမံန့ၣ်တဲဝဲဒၣ်အမိၢ်န့ၣ်လီၤနီၤ. မိၢ်ဧၢ, ခဲကနံၣ်အံၤတသီခံသီ စးကဘၣ်ဝဲဒၣ်လၢ ပသဝီကပၤသဝီတဖျၢၣ်အပူၤန့ၣ်လီၤ. ယဆိကမိၣ်သးလၢယကလဲၤကွၢ်စးမ့ၢ်နအဲၣ်ယဲဧါနီၤ အဝဲစံးဝဲဒၣ်. ဝံၤဘျီန့ၣ် အဝဲချံးလီၤခီၣ်လၢအမိၢ်ဒီးအပၢ်အမဲာ်ညါဒီး အနီၢ်ကစၢ်န့ၣ်တသ့ၣ်ညါဝဲဒၣ်ဘၣ်. အဃ့ဝဲဒၣ်အခွဲးယဲအံၤန့ၣ် မ့ၢ်အမိၢ်ဒီးအပၢ်န့ၣ်ကဟ့ၣ်အီၤအခွဲးယဲဧါနီၤ. ဖဲန့ၣ်အခါအပၢ်န့ၣ် အဝဲဆိကမိၣ်ထံတၢ်တကၠိဖိဒီးတဲဝဲဒၣ်အမါန့ၣ်လီၤနီၤ. မုၢ်ဝၤကၠံဧၢ, ဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢမဟါကယနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢ နီၢ်မံမံအမိၢ်န့ၣ် အဝဲဆိကမိၣ်ထံတၢ်တကၠိဖိဒီး တဲကဒီးဝဲဒၣ်အဝၤန့ၣ်လီၤနီၤ. မ့မ့ၢ်ဖုဝၤကၠံဧၢ, လၢဝဲတနံၤဖဲယလဲၤဟးဝဲဒၣ်လၢသဝီပူၤအခါန့ၣ် ယနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်အံၤတဲဝဲဒၣ်လၢပှၤကဟဲပျးစးလၢပသဝီကပၤန့ၣ်လီၤနီၤ. ဝံၤဘျီန့ၣ်နီၢ်မံမံအပၢ်န့ၣ် ကွၢ်အီၤဒၣ်လၢနီၢ်မံမံအိၣ်ဒီးသ့ၣ်ညါဝဲဒၣ်န့ၣ်လီၤ. လီၤဂာ်ဝဲဒၣ်လၢနီၢ်မံမံန့ၣ် အဲၣ်ဒိးလဲၤဝဲဒၣ်သပှၢ်ပှၢ်န့ၣ်လီၤနီၤ. ဒီးဖဲအံၤအဝဲအဲၣ်ဒိးသ့ၣ်ညါဝဲဒၣ်လီၤတံၢ်လီၤဆဲးအဃိန့ၣ် စံးကဒီးဝဲဒၣ်အဖိမုၣ်နီၢ်မံမံန့ၣ်လီၤ. နီၢ်မံမံဧၢ, နတၢ်အံၤနအဲၣ်ဒိးလဲၤကွၢ်ဝဲဒၣ်စးအနီၢ်ကီၢ်လၢ်. မ့ၢ်ပၢ်, ယအဲၣ်ဒိးလဲၤကွၢ်ဝဲဒၣ်စးအနီၢ်ကီၢ်န့ၣ်လီၤ. ဘၣ်ဆၣ်ဒီးနသုမ့ၢ်တဟ့ၣ်ယၤခွဲးဘၣ်သနာ်က့တဘၣ်နီတမံၤဘၣ်, ယတလဲၤဘၣ်သ့န့ၣ်လီၤနီၤ. နီၢ်မံမံန့ၣ်တဲဝဲဒၣ်အပၢ်န့ၣ်လီၤ. မ့ၢ်ယဲန့ၣ်န့ၣ်ဂ့ၤလံဂ့ၤလံ, နလဲၤအီၤ, သနာ်က့နကဘၣ်ကွၢ်ထွဲလီၤနသးဂ့ၤဂ့ၤနီၤ, အပၢ်န့ၣ်တဲကဒီးအီၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ဖဲအံၤအပၢ်န့ၣ်ကသ့ၣ်ညါလီၤအသးန့ၣ်လီၤနီၤ. စးထီၣ်လၢအဖိမုၣ်နီၢ်တဂၤအံၤအနီၢ်ဆံးခါတုၤလၢအခဲအံၤန့ၣ် အဝဲသ့ၣ်န့ၣ်တပျဲဟးဝဲဒၣ်ထဲတဂၤဧိၤနီတဘျီဘၣ်န့ၣ်လီၤနီၤ. အဖိမုၣ်တဂၤအံၤမ့ၢ်အဲၣ်ဒိးလဲၤဝဲဒၣ်လၢတၢ်ချၢမ့ၢ်ဂ့ၤ, မ့ၢ်အဲၣ်ဒိးလဲၤဟးဝဲဒၣ်တကၠိၢ်ဂ့ၤတကၠိၢ်ဂ့ၤ, အဝဲသ့ၣ်ဒီမိၢ်ဝၤခံဂၤကလဲၤဟးစၢၤဝဲဒၣ် အဖိမုၣ်လၢအကစၢ်အကိဒဲးန့ၣ်လီၤနီၤ. ဘၣ်ဆၣ်ဒီးတဘျီညါအံၤ အဖိမုၣ်နီၢ်တဂၤအံၤမုၣ်ကနီၤထီၣ်လံအဃိန့ၣ် အဝဲသ့ၣ်ကမၤဝဲဒၣ်ယဲအံၤန့ၣ် တကြၢးတဘၣ်ဘၣ်န့ၣ်လီၤ. လၢတၢ်န့ၣ်အဃိ တဘျီလၢ်လၢ်ဖဲအဖိမုၣ်တဂၤအံၤ မ့ၢ်တဲဝဲဒၣ်လၢကလဲၤဟးလိာ်ကွဲဝဲဒၣ်တၢ်ချၢန့ၣ် အပၢ်န့ၣ်ညီနုၢ်န့ၣ်ကတဲဝဲဒၣ်အဖိမုၣ်နီၢ်လၢ နမ့ၢ်လဲၤန့ၣ်လဲၤသ့, သနာ်က့နကဘၣ်ကွၢ်ထွဲလီၤဝဲဒၣ်နသးဂ့ၤဂ့ၤဘၣ်ဘၣ်နီၤ. ဒီးခီဖျိလၢအမိၢ်ဒီးအပၢ်န့ၣ်ဟ့ၣ်ဝဲဒၣ်နီၢ်မံမံအခွဲးတထံၣ်ဃီန့ၣ် ဖဲအံၤနီၢ်မံမံန့ၣ် အနီၢ်ကစၢ်န့ၣ်သးခုရၣ်, ဝံၤဘျီန့ၣ်အဝဲစံးဘျုးစံးဖှိၣ်ဝဲဒၣ်အမိၢ်အပၢ်ဝံၤ က့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီးကတဲာ်ကတီၤထီၣ်သးန့ၣ်လီၤ. ဒီးလၢခံတနံၤနီၢ်မံမံန့ၣ် အနီၢ်ကစၢ်န့ၣ်ဂဲၤဆၢထၢၣ်ဂီၤဂ့ၤမးနီၤ. ဝံၤဘျီန့ၣ် အဝဲလဲၤဝၢ်လီၤဝဲဒၣ်လၢဖၣ်ကပူၤဒီးလဲၤဖီတၢ်တ့ၤအီၣ်တၢ်န့ၣ်လီၤ. ဒီးပျဲတုၤအဝဲကတဲာ်ကတီၤထီၣ်ဝဲဒၣ် မ့ၤဖိထံဖိသ့ၣ်တဖၣ်န့ၣ်လၢအမိၢ်အပၢ်အဂီၢ်ဝံၤ အနီၢ်ကစၢ်န့ၣ် ကဒီးလဲၤဝဲဒၣ်လၢအသကိးမုၣ်အိၣ်ဒီးလဲၤတဲဝဲဒၣ်အသကိးမုၣ်လၢ အမ့ၢ်လဲၤကွၢ်ဝဲဒၣ်စးဒီးအသကိးမုၣ်န့ၣ် အမိၢ်အပၢ်န့ၣ်ပျဲအီၤန့ၣ်လီၤနီၤ. အသီသီခါဒ်အသကိးမုၣ်ဒီးဆိကမိၣ်ဝဲဒၣ်လၢနီၢ်မံမံအမိၢ်ဒီးအပၢ်န့ၣ် တပျဲလဲၤအီၤဘၣ်န့ၣ်လီၤ. အဃိန့ၣ် အသကိးမုၣ်တဂၤအံၤ လဲၤတဲအိၣ်သကိးဒၣ်အသကိးလၢအဂုၤအဂၤသ့ၣ်တဖၣ်န့ၣ် ဒ်သိးဒီးအမ့ၢ်လဲၤကွၢ်စးဒီး အသကိးကအိၣ်အဂီၢ်န့ၣ်လီၤနီၤ. ဒီးခဲအံၤပျဲတုၤအဝဲသ့ၣ်ညါဝဲဒၣ်လၢ နီၢ်မံမံအမိၢ်အပၢ်န့ၣ် ပျဲအီၤတထံဃီန့ၣ် အနီၢ်ကစၢ်န့ၣ်သးခုဃုာ်ဒီးနီၢ်မံမံဒီးတဲဝဲဒၣ်နီၢ်မံမံန့ၣ်လီၤ. ဂ့ၤလံဂ့ၤလံသကိးမုၣ်ဧၢ, မ့ၢ်အန့ၣ်န့ၣ်နၤဒီးယၤဒီး ပလဲၤကွၢ်ဘၣ်ဝဲဒၣ်စးဒ်သိးသိးလံနီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး နီၢ်မံမံအမိၢ်ဒီးအပၢ်န့ၣ် ကတဲာ်ကတီၤထီၣ်ဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်လၢ နီၢ်မံမံအဂီၢ်ဒီးမၢဝဲဒၣ်နီၢ်မံမံန့ၣ် ကၤထီၣ်ဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ဒီဖိမိၢ်သၢဂၤဆ့ၣ်နီၤအိၣ်ခိးဝဲဒၣ်နီၢ်မံမံအသကိးလၢဟံၣ်မဲာ်ညါန့ၣ်လီၤ. တကၠိဖိ နီၢ်မံမံအသကိးမုၣ်သ့ၣ်တဖၣ်န့ၣ်ဟဲလံ. ဒီးဖဲအဝဲသ့ၣ်တိလိာ်သးအခါန့ၣ် အဝဲသ့ၣ်ဒီသကိးမုၣ်သ့ၣ်တဖၣ်န့ၣ်တဲအိၣ်သကိးတၢ်န့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံအမိၢ်ဒီးအပၢ်ဒီး အအံၤန့ၣ်ကဲဝဲဒၣ်တၢတၢတဘျီလၢအဖိမုၣ်သးဘိတဂၤအံၤ ကဟးဘၣ်ဝဲဒၣ်လၢတၢ်ချၢထဲတဂၤဝီအဃိန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤ သူၣ်ကိၢ်သးဂီၤတၢ်လၢအဖိမုၣ်သးဘိတဂၤအံၤအဂီၢ်ဒိၣ်မးန့ၣ်လီၤနီၤ. ဒီးဖဲန့ၣ် နီၢ်မံမံအပၢ်န့ၣ်တဲဝဲဒၣ်နီၢ်မံမံအသကိးသ့ၣ်တဖၣ်န့ၣ်လီၤနီၤ. ဖိဒိၣ်မုၣ်သ့ၣ်ဧၢ, ဖဲနသုလဲၤကွၢ်စးအခါ ဖါတံၢ်ကမၣ်လီၤနသုတၢ်တမံၤနီၤ. ဝံသးစူၤ ကွၢ်ထွဲဘၣ်န့ၣ် ဖါတံၢ်ဖိမုၣ်တဂၤအံၤလၢအဂ့ၤကတၢၢ်နီၤ. ဖဲန့ၣ်ဝံၤ နီၢ်မံမံဒီးအသကိးမုၣ်သ့ၣ်တဖၣ်အံၤ ပိာ်လိာ်သးခံဒီးလဲၤဝဲဒၣ်လၢသဝီလၢအဂၤတဖျၢၣ်ဒ်သိးကလဲၤကွၢ်ဝဲဒၣ်စးန့ၣ်လီၤနီၤ. ဒီးဆၢကတီၢ်ဖဲ နီၢ်မံမံဒီးအသကိးမုၣ်သ့ၣ်တဖၣ်န့ၣ် ဟဲဝဲနုာ်လီၤဝဲဒၣ်လၢသဝီပူၤအခါန့ၣ် ထံၣ်ဝဲဒၣ်လၢပှၤဂုၤပှၤဂၤသ့ၣ်တဖၣ်န့ၣ် ဟဲကွၢ်ဝဲဒၣ်စးဒီဒူၣ်ဒီထၢန့ၣ်လီၤနီၤ. ဒီးဖဲအံၤ နီၢ်မံမံဒီးအသကိးမုၣ်သ့ၣ်တဖၣ်န့ၣ် အဝဲသ့ၣ်လဲၤဆ့ၣ်နီၤကွၢ်ဝဲဒၣ်စးလၢတၢ်မဲာ်ညါန့ၣ်လီၤနီၤ. ဒီးဖဲအဝဲသ့ၣ်ဒီသကိးမုၣ်သ့ၣ်တဖၣ်အံၤ ဆ့ၣ်နီၤကွၢ်ဝဲဒၣ်စးအခါန့ၣ် လၢတၢ်ကပၤပိာ်ခွါအိၣ်တဂၤ အီစ့ၢ်ကီးဆ့ၣ်နီၤကွၢ်ဝဲဒၣ်စးန့ၣ်လီၤ. ဒီးပိာ်ခွါတဂၤအံၤ ပကိးဝဲဒၣ်အမံၤလၢစီၤဝ့မီၤန့ၣ်လီၤနီၤ. ဖဲန့ၣ်အခါစီၤဝ့မီၤန့ၣ် အဝဲဃၣ်သးလၢတၢ်ကပၤဒီးထံၣ်ဝဲဒၣ်နီၢ်မံမံတထံၣ်ဃီန့ၣ် လီၤဂာ်ဝဲဒၣ်လၢကကွၢ်ဂ့ၤဝဲဒၣ်န့ၣ်လီၤနီၤ. အဃိန့ၣ်ဖဲအံၤစီၤဝ့မီၤန့ၣ် အဝဲတကွၢ်ဝဲဒၣ်စးလၢၤဘၣ်, မ့မ့ၢ်တခီကွၢ်ထံဝဲဒၣ်နီၢ်မံမံလဲၤလိာ်န့ၣ်လီၤနီၤ. ပျဲတုၤနီၢ်မံမံန့ၣ် သ့ၣ်ညါလီၤအသးလၢစီၤဝ့မီၤန့ၣ် ကွၢ်ထံအီၤတထံၣ်ဃီန့ၣ် အနီၢ်ကစၢ်န့ၣ် ပာ်သူၣ်ပာ်သးတဘၣ်ဘၣ်ဒီး အမဲာ်သၣ်န့ၣ်ထီၣ်ဂီၤဝဲဒၣ်ဒီဘ့ၣ်န့ၣ်လီၤနီၤ. ဒီးဆိကမိၣ်ဝဲဒၣ်လၢသးပူၤ, ဒီးဘၣ်မနုၤဃိပိာ်ခွါတဂၤအံၤဘၣ်ကွၢ်ထံယၤတဘၢဘၢန့ၣ်ညါလဲၣ်. မ့တမ့ၢ်အတခီအကွၢ်ဂ့ၤယၤအီၤဝဲနီၤ, အဝဲသံကွၢ်လီၤအသးန့ၣ်လီၤ. ဒီးဆၢကတီၢ်ဖဲန့ၣ်အခါ နီၢ်မံမံအသကိးမုၣ်သ့ၣ်တဖၣ်အံၤတဲဝဲဒၣ်နီၢ်မံမံန့ၣ်လီၤ. နီၢ်မံမံဧၢ, ပကလဲၤပှ့ၤအီၣ်ဒၣ်လၢန့ၣ်တကၠိၢ်ဖိနီၤ, အိၣ်ခိးဘၣ်ဖဲအံၤနီၤ, တကၠိၢ်ဖိပကဟဲက့ၤန့ၣ်လီၤ. ဝံၤဘျီန့ၣ် အသကိးမုၣ်သ့ၣ်တဖၣ်အံၤလဲၤပှ့ၤအီၣ်ဒၣ်လၢတၢ်ကပၤန့ၣ်လီၤနီၤ. ဒီးဖဲအသကိးမုၣ်သ့ၣ်တဖၣ်အံၤဟဲက့ၤအခါန့ၣ် ထံၣ်ဝဲဒၣ်လၢစီၤဝ့မီၤန့ၣ် ကွၢ်ထံဝဲဒၣ်နီၢ်မံမံလဲၤလိာ်အဃိန့ၣ် အဝဲသ့ၣ်န့ၣ်တဲလိာ်ကွဲဒၣ်နီၢ်မံမံန့ၣ်လီၤနီၤ. နီၢ်မံမံဧၢ, နကွၢ်စၢ်မးလၢန့ၣ်ထံၣ်, ပိာ်ခွါတဂၤန့ၣ် ဘၣ်သ့ၣ်သ့ၣ်ကွၢ်ဂ့ၤနၤန့ၣ်လီၤ. ယထံၣ်ဝဲဒၣ်လၢအကွၢ်ဆီနၤဖးယံာ်လံန့ၣ်လီၤနီၤ. ဒီးဖဲအံၤနီၢ်မံမံန့ၣ် အနီၢ်ကစၢ်န့ၣ်မဲာ်ဆှးဒိၣ်မးအဃိန့ၣ် တသ့ၣ်ညါဘၣ် ကဘၣ်တဲဆၢဝဲဒၣ်အသကိးမုၣ်သ့ၣ်တဖၣ်အံၤဒ်လဲၣ်အဃိ, အနီၢ်ကစၢ်န့ၣ်ဆှိလီၤခိၣ်ဒီးအိၣ်ဝဲဒၣ်ကစုဒုဖိန့ၣ်လီၤနီၤ. ဒီးမ့မ့ၢ်လၢအသကိးမုၣ်သ့ၣ်တဖၣ်အံၤဒုးသ့ၣ်ညါဝဲဒၣ်နီၢ်မံမံအဂ့ၢ်န့ၣ်လီၤ. လၢနီၢ်မံမံန့ၣ်ကဲဝဲဒၣ်ပှၤတဂၤလၢအမဲာ်ဆှးသ့န့ၣ်လီၤနီၤ. အဃိန့ၣ် အဝဲသ့ၣ်န့ၣ် တတဲအါတၢ်လၢၤဘၣ်, မ့မ့ၢ်တခီဒုးအီၣ်ဝဲဒၣ် နီၢ်မံမံကိၣ်သ့ၣ်တဖၣ်လၢအဝဲသ့ၣ်လဲၤပှ့ၤအီၣ်ဝဲဒၣ်န့ၣ်လီၤ. ဒီးပျဲတုၤနီၢ်မံမံဒီးအသကိးမုၣ်သ့ၣ်တဖၣ်န့ၣ်ကွၢ်စးဝံၤ, အဝဲသ့ၣ်န့ၣ်ဟးက့ၤဝဲဒၣ်လၢအဝဲသ့ၣ်အကစၢ်သဝီန့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံအသကိးမုၣ်သ့ၣ်တဖၣ်အံၤဒုး လဲၤဆှၢဝဲဒၣ်နီၢ်မံမံတုၤလၢနီၢ်မံမံအဟံၣ်မဲာ်ညါန့ၣ်လီၤနီၤ. ဒီးလၢခံတနံၤ နီၢ်မံမံန့ၣ်ဖီအီၣ်တ့ၤအီၣ်စၢၤဝဲဒၣ်အမိၢ်အပၢ်ဒၣ်ဝံၤ, အမိၢ်ဒီးအပၢ်န့ၣ် လဲၤမၤတၢ်လၢစံာ်ပျီပူၤန့ၣ်လီၤနီၤ. ဒီးမ့မ့ၢ်လၢအနီၢ်ကစၢ်န့ၣ် ဆှၢတၢ်လၢဟံၣ်လီၢ်ခံဒီး အဝဲနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် အကလုၢ်သီၣ်ဝဲဒၣ်ဒီဒူၣ်ဒီထၢဒီး အနီၢ်ကစၢ်န့ၣ်အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. ဒီးဖဲန့ၣ်အခါအဝဲလဲၤဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်အအိၣ်ဒီးလဲၤစံးဝဲဒၣ်န့ၣ်လီၤ. ဝဲမုၢ်ဂၢ်ဖါတံၢ်သ့ၣ်ဧၢ, ဒီးတၢ်မနုၤကဲထီၣ်အသးလဲၣ်, ဘၣ်မနုၤဃိတၢ်ကလုၢ်သီၣ်ဒိၣ်တဘၢဘၢအံၤညါလဲၣ်နီၤ. ဖဲန့ၣ်အခါမုၢ်ဂၢ်အိၣ်ဝဲဒၣ်တဂၤတဲဝဲဒၣ်နီၢ်မံမံန့ၣ်လီၤ. နီၢ်မံမံဧၢ, ဒီးမဟါဂ့ၤန့ၣ်တလဲၤကွၢ်ဝဲဒၣ်စးယါ. အခဲအံၤပှၤသဝီဖိလၢအိၣ်ဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်, အဝဲသ့ၣ်န့ၣ်ဟဲဃ့ဝဲဒၣ်တၢ်မၤဘူၣ်ဒီးမၢဝဲဒၣ်ပသဝီဖိန့ၣ်, မၤစၢၤအဝဲသ့ၣ်ဟုသးသ့ၣ်တဖၣ်န့ၣ် ဒ်သိးဒီးအဝဲသ့ၣ်ကဖီစၢၤဝဲဒၣ် ပှၤပျၢ်စးဖိသ့ၣ်တဖၣ်န့ၣ် မ့ၤဖိထံဖိန့ၣ်လီၤနီၤ. ဒီးဖဲန့ၣ်နီၢ်မံမံန့ၣ်ထံၣ်ဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ်န့ၣ် မၤဘူၣ်လီၤဝဲဒၣ်ဟုသးဒီဒူၣ်ဒီထၢန့ၣ်လီၤနီၤ. အနီၢ်ကစၢ်စ့ၢ်ကီးက့ၤဝဲနုာ်လီၤဝဲဒၣ်လၢဟံၣ်ပူၤဒီးက့ၤဘျၢထီၣ်ဝဲဒၣ်ဟုသးဝံၤ ဟဲမၤဘူၣ်လီၤဝဲဒၣ်န့ၣ်လီၤ. ဒီးဆၢကတီၢ်ဖဲ နီၢ်မံမံလဲၤမၤဘူၣ်လီၤဝဲဒၣ်ဟုသးအခါန့ၣ် ပှၤသဝီဖိသ့ၣ်တဖၣ်လၢဟဲဃ့ဝဲဒၣ်တၢ်မၤစၢၤဒီးဟဲဃ့ဝဲဒၣ်တၢ်မၤဘူၣ်န့ၣ် ကဲဝဲဒၣ်ဖိသၣ်ခွါသ့ၣ်တဖၣ်လၢမနၤဂၢလဲၤကွၢ်ဝဲဒၣ်စၤစ့ၢ်ကီးန့ၣ်လီၤနီၤ. ဒီးဖဲန့ၣ်အခါ အဝဲသ့ၣ်ကွၢ်နီၣ်ဝဲဒၣ်နီၢ်မံမံဘၣ်န့ၣ်လီၤ. အဃိန့ၣ် အဝဲသ့ၣ်ဒီသကိးသ့ၣ်တဖၣ်န့ၣ် တဲကသွံတၢ်န့ၣ်လီၤနီၤ. ဝ့ၢ်သကိးသ့ၣ်ဧၢ, နသုကွၢ်စၢ်မးလၢန့ၣ်ဒံး, မုၣ်ကနီၤတဂၤအံၤကဲဝဲဒၣ်မုၣ်ကနီၤတဂၤဃီလၢမနၤဂၢပထံၣ်ဝဲဒၣ်လၢပလဲၤကွၢ်စၢ်န့ၣ်လီၤ. မ့ၢ်နသုကွၢ်နီၣ်ဘၣ်ယၤ ဒီးဖဲန့ၣ် ပိာ်ခွါလၢအဂၤသ့ၣ်တဖၣ်န့ၣ်တဲဝဲဒၣ် မ့ၢ်မ့ၢ်, ပှၤတဂၤအံၤလီၤလၢမနၤဂၢအလဲၤကွၢ်စၢ်ဒီး အဒိၣ်တၢ်ဂ့ၤကတၢၢ်န့ၣ်လီၤနီၤ. တစိၢ်ဖိလၢပိာ်ခွါသ့ၣ်တဖၣ်န့ၣ်အကျါတဂၤ ဟဲအီၤဝဲဒၣ်လၢနီၢ်မံမံအအိၣ်န့ၣ်လီၤနီၤ. ကဲဝဲဒၣ်စီဝ့ၢ်မီၤန့ၣ်လီၤ. မ့မ့ၢ်လၢပိာ်ခွါလၢအဂုၤအဂၤသ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်လဲၤဝဲနုာ်လီၤဝဲဒၣ်လၢသဝီပူၤဒီးလဲၤဝဲဒၣ်ဟံၣ်လၢအဂၤန့ၣ်လီၤ. ဖဲန့ၣ်အခါစီဝ့ၢ်မီၤန့ၣ် အဝဲတဲဝဲဒၣ်နီၢ်မံမံန့ၣ်လီၤနီၤ. ယၤန့ၣ်ပှၤကိးအံၤမံၤလၢစီဝ့ၢ်မီၤန့ၣ်လီၤ. မ့မ့ၢ်လၢနၤမ့ၢ်ပှၤကိးနမံၤယါလဲၣ်. ဖဲအံၤနီၢ်မံမံန့ၣ်ကွၢ်နီၣ်ဝဲဒၣ်စီဝ့ၢ်မီၤဘၣ်န့ၣ်လီၤ. လၢမနၤဂၢဖဲအဝဲလဲၤကွၢ်စၢ်အခါန့ၣ် ကဲဝဲဒၣ်ပိာ်ခွါတဂၤလၢ ကွၢ်ထံဂီၤန့ၣ်လီၤနီၤ. ဒီးဖဲအံၤနီၢ်မံမံန့ၣ်တဲဝဲဒၣ်စီဝ့ၢ်မီၤန့ၣ်လီၤ. အီ ယၤန့ၣ်ပှၤကိးအံၤမံၤလၢနီၢ်မံမံန့ၣ်လီၤ. ဒီးဖဲအံၤစီဝ့ၢ်မီၤန့ၣ်တဲဝဲဒၣ်နီၢ်မံမံန့ၣ်လီၤနီၤ. ကဲပိလီၤနီၢ်မံမံဧၢ, ခဲကအုတနံၤန့ၣ် ပှၤကပျးဝဲဒၣ်စၢ်လၢသဝီလၢအဂၤတဖျၢၣ်န့ၣ်လီၤ. ယဆိကမိၣ်ယကလဲၤကွၢ်ယံၤ, ဒီးနမ့ၢ်ချုးဒီးနလဲၤကွၢ်သ့နီၤ တဲဝဲဒၣ်. ဒီးဖဲအံၤနီၢ်မံမံန့ၣ် တဲဆၢဝဲဒၣ်စီဝ့ၢ်မီၤန့ၣ်လီၤနီၤ. အီ ယဆိကမိၣ်ဒီးယလဲၤတသ့ဘၣ်နီၤ. ဒီးခီဖျိလၢနီၢ်မံမံတဲဝဲဒၣ်စီဝ့ၢ်မီၤယဲအံၤအဃိန့ၣ်, ဖဲအံၤလီၤဂာ်ဝဲဒၣ်လၢစီဝ့ၢ်မီၤန့ၣ်တူၢ်ဘၣ်ဝဲဒၣ်တမုာ်အါဘၣ်. ဝံၤလီၤန့ၣ်တဲကဒီးဝဲဒၣ်နီၢ်မံမံန့ၣ်လီၤနီၤ. အီ တဘၣ်နီတမံၤဘၣ်နီၢ်မံမံဧၢ, နလဲၤမ့ၢ်တသ့ဘၣ်သနာ်က့တဘၣ်နီတမံၤဘၣ်. သနာ်က့နမ့ၢ်အဲၣ်ဒိးလဲၤဟးအိၣ်သကိးယၤန့ၣ် နလဲၤဟးအိၣ်သကိးသ့နီၤ. ယအိၣ်ဝဲဒၣ်လၢသဝီတဖျၢၣ်လၢမနၤဂၢၢ်နလဲၤကွၢ်ဝဲဒၣ်စၢ်န့ၣ်လီၤနီၤ. ဝံၤဘျီန့ၣ်အဝဲလဲၤဘိးလီၤဝဲဒၣ်ဟုသးန့ၣ်လီၤ. ဒီးဆၢကတီၢ်ဖဲအဝဲဟဲက့ၤဟ့ၣ်ဝဲဒၣ်တလီၢ်အခါန့ၣ်, အဝဲတဲကဒီးဝဲဒၣ်နီၢ်မံမံန့ၣ်လီၤနီၤ. မ့ၢ်သ့န့ၣ် ယအဲၣ်ဒိးတဲအိၣ်သကိးတၢ်ဒီးနၤဒီး အဲၣ်ဒိးထံၣ်လိာ်သးဒီးနၤလၢသီတဘျီကဒီးန့ၣ်လီၤ. ဘၣ်ဆၣ်ဒီးဖဲအံၤနီၢ်မံမံန့ၣ် အဝဲတတဲဆၢဝဲဒၣ်စီဝ့ၢ်မီၤတၢ်နီတမံၤဘၣ်. မ့မ့ၢ်တခီအဝဲဆိလီၤခိၣ်ဒီးက့ၤဝဲနုာ်လီၤဝဲဒၣ်လၢဟံၣ်ပူၤန့ၣ်လီၤနီၤ. ဒီးပျဲတုၤစီဝ့ၢ်မီၤဒီးအသကိးခွါသ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်လၢသဝီပူၤဝံၤအလီၢ်ခံ, အိၣ်အိၣ်နီၢ်မံမံအသကိးမုၣ်တဂၤဟဲဝဲဒၣ်လၢနီၢ်မံမံအအိၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, အသကိးမုၣ်တဂၤသ့ၣ်ညါဝဲဒၣ်လၢစီဝ့ၢ်မီၤန့ၣ် ကွၢ်ဂ့ၤခူသူၣ်ဝဲဒၣ် နီၢ်မံမံအဃိန့ၣ်, အဝဲဆိကမိၣ်ဝဲဒၣ်လၢကမၤစၢၤဝဲဒၣ်စီဝ့ၢ်မီၤဒ်သိးဒီးကအဲၣ်ဘၣ်လိာ်သးဒီးနီၢ်မံမံန့ၣ်လီၤ. အဃိန့ၣ်ဖဲအံၤအဝဲတဲဝဲဒၣ်နီၢ်မံမံန့ၣ်လီၤ. နီၢ်မံမံဧၢ, ခဲကအုတနံၤယဆိကမိၣ်ယကလဲၤဟးလိာ်ကွဲဝဲဒၣ်လၢစီဝ့ၢ်မီၤအသဝီန့ၣ်လီၤ. မ့ၢ်နကလဲၤပိာ်ယခံယဲဧါနီၤ. ဒီးဖဲအံၤခီဖျိလၢ နီၢ်မံမံအသကိးမုၣ်တဂၤအံၤကွဲန့ၢ်ဆူၣ်ဝဲဒၣ်နီၢ်မံမံအဃိန့ၣ်, နီၢ်မံမံန့ၣ်လဲၤပိာ်ဝဲဒၣ်အသကိးမုၣ်တဂၤအံၤခံဒီးအဝဲလဲၤတိၢ်လိာ်သးဒီးစီဝ့ၢ်မီၤန့ၣ်လီၤနီၤ. ဒီးမ့မ့ၢ်လၢစီဝ့ၢ်မီၤဒီး ပျဲတုၤအဝဲထံၣ်ဝဲဒၣ်နီၢ်မံမံတထံၣ်ဃီန့ၣ် အိၣ်တသ့အိၣ်တဘၣ်လၢၤဘၣ်နီၤ. ဝံၤဘျီန့ၣ်ဟဲဆ့ၣ်နီၤဝဲဒၣ်လၢနီၢ်မံမံအကပၤဒီးဟဲဆ့ၣ်နီၤတဲအိၣ်သကိးတၢ်ဒီးအီၤန့ၣ်လီၤ. ဘၣ်ဆၣ်ဒီးဖဲအံၤအဝဲဂုာ်ကျဲးစၢးတဲအိၣ်သကိးတၢ်ဒီးနီၢ်မံမံလၢအဂ့ၤကတၢၢ်န့ၣ်လီၤနီၤ. တစိၢ်ဖိ နီၢ်မံမံန့ၣ်တဲဝဲဒၣ်စီဝ့ၢ်မီၤန့ၣ်လီၤ. စီဝ့ၢ်မီၤဧၢ, အခဲအံၤဆၢကတီၢ်ဘၣ်ဝဲဒၣ်လံလၢယကဘၣ်က့ၤဝဲဒၣ်လၢဟံၣ်အဃိန့ၣ်, ယကက့ၤဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်နသ့ၣ်ညါ, ယဟဲဟးအိၣ်သကိးနၤလၢနသဝီအံၤန့ၣ် ယမိၢ်ယပၢ်တသ့ၣ်ညါဘၣ်. အဃိန့ၣ်တချုးလၢယမိၢ်ဒီးယပၢ်ဟဲက့ၤလၢဟံၣ်အံၤဘၣ်အခါန့ၣ်, ယကဘၣ်က့ၤဆိန့ၣ်လီၤနီၤ. ဝံၤဘျီန့ၣ် အဝဲဟးထီၣ်ကွံာ်ဝဲဒၣ်လၢစီဝ့ၢ်မီၤသဝီပူၤဒီးဟးက့ၤဝဲဒၣ်လၢအဟံၣ်န့ၣ်လီၤ. ဒီးဖဲနီၢ်မံမံဟဲက့ၤလၢကျဲအခါန့ၣ်, အနီၢ်ကစၢ်န့ၣ်သူၣ်ကိၢ်သးဂီၤတၢ်ဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢအတဃ့ဝဲဒၣ်အခွဲးလၢအမိၢ်ပၢ်အိၣ်ဘၣ်အဃိ အဝဲလဲၤဝဲဒၣ်ဒ်အံၤဒီး, အမိၢ်ပၢ်မ့ၢ်သ့ၣ်ညါဝဲဒၣ်န့ၣ် ကအ့န့ၢ်အ့ကိၤအီၤန့ၣ်လီၤနီၤ. သနာ်က့ဖဲအဝဲဟဲက့ၤတုၤလၢဟံၣ်အခါန့ၣ်, ထံၣ်ဝဲဒၣ်လၢအမိၢ်ဒီးအပၢ်တဟဲက့ၤဒံးဘၣ်အဃိန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်ကိးညါထီၣ်တစဲးန့ၣ်လီၤနီၤ. ဒီးလၢဟါလီၤခီ, ပျဲတုၤအမိၢ်ဒီးအပၢ်မၤတၢ်ဝံၤ, ဟးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံဒီးအနီၢ်ကစၢ်န့ၣ်, ဖဲအဝဲဖီတၢ်တ့ၤအီၣ်တၢ်အခါန့ၣ် အဆဲးသးဒ်သိးတၢ်တကဲထီၣ်သးနီတမံၤဘၣ်အဃိန့ၣ်, တနံၤညါအံၤအလဲၤဟးဝဲဒၣ်လၢတၢ်ချၢန့ၣ် အမိၢ်ဒီးအပၢ်န့ၣ် တသ့ၣ်ညါဝဲဒၣ်ဘၣ်နီၤ. ဒီးလၢခံတနံၤ, ဖဲနီၢ်မံမံအမိၢ်ဒီးအပၢ်လဲၤမၤတၢ်ဝံၤအလီၢ်ခံ, အနီၢ်ကစၢ်န့ၣ်အိၣ်လၢဟံၣ်န့ၣ် သ့ၣ်နီၣ်ဘၣ်ဝဲဒၣ်စီဝ့ၢ်မီၤဒိၣ်မးန့ၣ်လီၤ. ဒီးဖဲအံၤခီဖျိလၢ အကစၢ်န့ၣ်ထ့သူၣ်ထ့သးတန့ၢ်ဘၣ်အဃိန့ၣ်, ဟးထီၣ်ဝဲဒၣ်လၢတၢ်ချၢဒီးလဲၤဟးအိၣ်သကိးဝဲဒၣ်စီဝ့ၢ်မီၤဒီးလဲၤတိၢ်လိာ်သးဒီးစီဝ့ၢ်မီၤန့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, ခီဖျိလၢစီဝ့ၢ်မီၤန့ၣ် ဘၣ်လဲၤလီၤဝဲဒၣ်အမူဒါလၢသဝီလၢအဂုၤအဂၤအဃိန့ၣ်, အဝဲကွဲမုာ်ဝဲဒၣ်နီၢ်မံမံဒီး မၢဝဲဒၣ်နီၢ်မံမံန့ၣ် လဲၤပိာ်ဝဲဒၣ်အခံဒ်သိးဒီးအဝဲသ့ၣ်ကလဲၤမၤသကိးတၢ်န့ၣ်လီၤ. ဒီးဖဲအံၤနီၢ်မံမံန့ၣ် အနီၢ်ကစၢ်န့ၣ် တတဲကျၢၤဝဲဒၣ်အမိၢ်ပၢ်ဘၣ် ဒီးတဃ့ဝဲဒၣ်အခွဲးဘၣ်, မ့မ့ၢ်တခီလဲၤပိာ်ဝဲဒၣ်စီၤဝ့မီၤအခံန့ၣ်လီၤနီၤ. ဒီးမ့မ့ၢ်လၢ နီၢ်မံမံအမိၢ်ဒီးအပၢ်ဒုး အဝဲသ့ၣ်ဒီမိၢ်ဝၤခံဂၤတသ့ၣ်ညါလီၤသးဒံးဘၣ်နီၤ လၢအခဲအံၤအဖိမုၣ်သးဘိတဂၤအံၤန့ၣ် တဃ့ဝဲဒၣ်အခွဲးဘၣ်, မ့မ့ၢ်တခီလဲၤပိာ်ဝဲဒၣ် ပိာ်ခွါအခံဒီးလဲၤဟးလိာ်ကွဲဝဲဒၣ်န့ၣ်လီၤနီၤ. ဒီးခီဖျိလၢ နီၢ်မံမံန့ၣ် ဟးပိာ်ဝဲဒၣ်စီၤဝ့မီၤအခံဒီးဟးလိာ်ကွဲကဲအံၤထီၣ်ဘးဝဲဒၣ်အသီလၢအ 20 အဃိန့ၣ် လီၤဂာ်ဝဲဒၣ်လၢနီၢ်မံမံန့ၣ် ကသူၣ်အိၣ်သးအိၣ်ဝဲဒၣ် စီၤဝ့မီၤသပှၢ်ပှၢ်ဒီး အဲၣ်ဘၣ်အီၤသပှၢ်ပှၢ်န့ၣ်လီၤနီၤ. လၢတၢ်န့ၣ်အဃိ နီၢ်မံမံန့ၣ် အနီၢ်ကစၢ်န့ၣ်မ့ၢ်တထံၣ်ဘၣ်ဝဲဒၣ်စီၤဝ့မီၤတနံၤတဘျီဘၣ်န့ၣ် အိၣ်တသ့ဘၣ်န့ၣ်လီၤနီၤ. ဘၣ်ဆၣ်ဒီးအမ့ၢ်လဲၤအိၣ်သကိးဝဲဒၣ်စီၤဝ့မီၤလၢမုၢ်ဆါခါန့ၣ် သးအုးဝဲဒၣ်လၢအမိၢ်ဒီးအပၢ်န့ၣ် ကသ့ၣ်ညါထွဲဝဲဒၣ်အခံဒီးတဘျီညါအံၤ အနီၢ်ကစၢ်န့ၣ်ဆၢတဲာ်လီၤအသးလၢ လဲၤဟးအိၣ်သကိးဝဲဒၣ်စီၤဝ့မီၤလၢမုၢ်နၤခါန့ၣ်လီၤ. ဘၣ်တနံၤ နီၢ်မံမံအမိၢ်န့ၣ် မၢဝဲဒၣ်နီၢ်မံမံန့ၣ် ဟဲလၢအအိၣ်ဒီးတဲအိၣ်သကိးတၢ်တဂီၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အခဲအံၤခီဖျိလၢ အီၤဒီးအဝၤန့ၣ်မၤဘုမၤဟုဝံၤလံအဃိန့ၣ် ဆိကမိၣ်ဝဲဒၣ်လၢကဃုဝဲဒၣ်ပိာ်ခွါလၢအဖိမုၣ်သးဘိတဂၤအံၤအဂီၢ်န့ၣ်လီၤ. ဒီးမ့မ့ၢ်လၢနီၢ်မံမံန့ၣ် အမိၢ်န့ၣ် ကိးထံၣ်အီၤကဲအံၤဒီး အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်လီၤတိၢ်လီၤဆီဒိၣ်မးအဃိန့ၣ် ဖဲအဝဲဟဲအီၤဝဲဒၣ်လၢအမိၢ်အိၣ်အခါန့ၣ် အဝဲစံးဝဲဒၣ်အမိၢ်န့ၣ်လီၤ. မိၢ်ဧၢ, ဒီးတနံၤညါအံၤနကိးထံၣ်လိာ်သးဒီးယၤန့ၣ် မ့ၢ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်တမံၤမံၤဧါနီၤ. ဒီးဖဲအံၤဘၣ်မနုၤဃိနီၢ်မံမံန့ၣ် သံကွၢ်ဝဲဒၣ်အမိၢ်ကဲအံၤလဲၣ်န့ၣ် ဆၢကတီၢ်ဖဲအဝဲဖံးတၢ်မၤတၢ်လၢဟံၣ်မဲာ်ညါအခါန့ၣ် အိၣ်အမိၢ်န့ၣ်ကိးဘုအသတူၢ်ကလာ်ကဲအံၤအဃိ အဝဲတူၢ်ဘၣ်ဝဲဒၣ်လီၤတိၢ်လီၤဆီဒီးသံကွၢ်ဝဲဒၣ်အမိၢ်ကဲအံၤန့ၣ်လီၤနီၤ. ဒီးဖဲအံၤအမိၢ်န့ၣ်တဲဝဲဒၣ်နီၢ်မံမံန့ၣ်လီၤ. အီ ဖိမုၣ်နီၢ်ဧၢ, ယဆိကမိၣ်သးယကတဲအိၣ်သကိးနၤဘၣ်ဃးဝဲဒၣ်တၢ်ဂ့ၢ်တၢ်ကျိၤလၢ ပိာ်ခွါတဂၤလၢယကဃုန့ၢ်နၤန့ၣ်လီၤ. ဒီးလၢသဝီပူၤပိာ်ခွါန့ၣ်အိၣ်ဝဲဒၣ်တဘျုးဂၤညါန့ၣ်လီၤ. ဘၣ်ဆၣ်ဒီးလၢအဘၣ်န့ၢ်ဝဲဒၣ် နီၢ်မံမံအမိၢ်သးန့ၣ်အိၣ်ဝဲဒၣ်စှၤဂၤန့ၣ်လီၤနီၤ. လီၤဆီဒၣ်တၢ်စီထံမူန့ၣ်လီၤနီၤ. ဒီးဖဲအံၤနီၢ်မံမံအမိၢ်န့ၣ်တဲကဒီးဝဲဒၣ်နီၢ်မံမံန့ၣ်လီၤ. ဖိမုၣ်နီၢ်ဧၢ, လၢပသဝီခိၣ်တီစီထံမူမ့ၢ်နသ့ၣ်ညါယၤ, ဒီးစီထံမူန့ၣ်နဆိကမိၣ်ဒ်လဲၣ် ကဲဝဲဒၣ်ပိာ်ခွါတဂၤလၢနဂီၢ်န့ၣ်အဂ့ၤစ့ၢ်ဧါနီၤ အမိၢ်န့ၣ်စံးအီၤန့ၣ်လီၤ. သနာ်က့ဖဲအံၤနီၢ်မံမံန့ၣ် အနီၢ်ကစၢ်န့ၣ်တနၢ်ပၢၢ်ဝဲဒၣ်ဘၣ်နီၤ အမိၢ်တဲအီၤကဲအံၤန့ၣ် အခီပညီဒ်လဲၣ်. အဃိန့ၣ်အဝဲစံးဝဲဒၣ်အမိၢ်န့ၣ်လီၤနီၤ. ဒီးမိၢ်ဧၢ, နစံးယၤကဲအံၤအခီပညီဒ်လဲၣ်. စီထံမူန့ၣ် စီထံမူန့ၣ်ယသ့ၣ်ညါမး. အီ နမ့ၢ်သ့ၣ်ညါန့ၣ်ဂ့ၤလံ. လၢယဂီၢ်န့ၣ်ယဆိကမိၣ်ဒုး စီထံမူန့ၣ်ကဲဝဲဒၣ်ပိာ်ခွါတဂၤလၢအကြၢးဘၣ်ဒီးနၤန့ၣ်လီၤ. မဟါက့ၤအဝဲဟဲလၢယအိၣ်ဒီး ဟဲတဲအိၣ်သကိးတၢ်ဒီးယၤဒ်သိးအကဃ့အဲၣ်နၤန့ၣ်လီၤ. မ့ၢ်နဆိကမိၣ်ဒ်လဲၣ်နီၤ အမိၢ်န့ၣ်စံးအီၤဒီးတဲအီၤကဲအံၤန့ၣ်လီၤ. ဘၣ်မနုၤဃိလဲၣ်န့ၣ် နီၢ်မံမံအမိၢ်န့ၣ်သ့ၣ်ညါလီၤအသးန့ၣ်လီၤ. လၢအဖိမုၣ်အတၢ်အိၣ်မူပူၤန့ၣ် တလဲၤခီဖျိဘၣ်ဝဲဒၣ်တၢ်အဲၣ်တၢ်ကွံနီတဘျီဘၣ်အဃိန့ၣ် အဝဲတဲဝဲဒၣ်လိၤလိၤန့ၣ်လီၤနီၤ. ဘၣ်ဆၣ်ဒီးဖဲအံၤနီၢ်မံမံန့ၣ် အဝဲကွၢ်ထီၣ်ဝဲဒၣ်အမိၢ်မဲာ်ဒီးတဲဝဲဒၣ်အမိၢ်န့ၣ်လီၤနီၤ. မိၢ်ဧၢ, အခဲအံၤယတၢ်အဲၣ်တီအိၣ်လံ. ဒီးဖဲအံၤအမိၢ်န့ၣ်ဖုးဘၣ်မၤအသးဒီးစံးအီၤန့ၣ်လီၤ. နတဲယၤလဲၣ်နီၢ်မံမံ, နတၢ်အဲၣ်တီအိၣ်လံန့ၣ်, ဒီးနတၢ်မၤတခိၣ်အံၤဒ်လဲၣ် ယဘၣ်သ့ၣ်ညါလဲၣ်. ဖဲအံၤဘၣ်မနုၤဃိနီၢ်မံမံအမိၢ်န့ၣ် ဖုးဘၣ်မၤအသးလဲၣ်န့ၣ်, ခီဖျိလၢအပူၤကွံာ်အဖိမုၣ်သးဘိတဂၤအံၤ တထံၣ်ဝဲဒၣ်လၢဟးနီတကၠိၢ်အံၤဘၣ်, တထံၣ်ဝဲဒၣ်လၢတဲတၢ်ဒီးပိာ်ခွါနီတဂၤဘၣ်အဃိန့ၣ် ပျဲတုၤနီၢ်မံမံတဲဝဲဒၣ်လၢအတၢ်အဲၣ်တီအိၣ်တထံၣ်ဃီန့ၣ်, အမိၢ်တဂၤအံၤတူၢ်ဘၣ်ဝဲဒၣ်ကမၢကမၣ်ဒိၣ်မးန့ၣ်လီၤနီၤ. ဝံၤဘျီန့ၣ်ဖဲအံၤနီၢ်မံမံန့ၣ်တဲဝဲဒၣ်အမိၢ်န့ၣ်လီၤ. အီ မိၢ်ဧၢ, ယတၢ်အဲၣ်တီခွါန့ၣ်အမံၤဝဲဒၣ်လၢစီဝ့မီၤန့ၣ်လီၤ. အိၣ်ဝဲဒၣ်သဝီလၢအဂၤတဖျၢၣ်န့ၣ်လီၤနီၤ. ဒီးဖဲအံၤနီၢ်မံမံအမိၢ်န့ၣ် အနီၢ်ကစၢ်န့ၣ်တနၢ်ပၢၢ်ဘၣ်နီၤ. အပျဲလဲၤဟးဝဲဒၣ်အဖိမုၣ်သးဘိတဂၤအံၤထဲတဘျီဧိၤဒီး မ့ၢ်အလဲၤသ့ၣ်ညါလိာ်သးဒီးလဲၤတိလိာ်သးဒီးစီဝ့မီၤဒီးအံၤဒ်လဲၣ်. အဃိန့ၣ်အဝဲစံးဝဲဒၣ်အဖိမုၣ်န့ၣ်လီၤ. ဒီးဖိမုၣ်နီၢ်ဧၢ, နလဲၤတိလိာ်သးဒီးစီဝ့မီၤပှဲၤဘျီလံလဲၣ်. ဒီးနလဲၤသ့ၣ်ညါလိာ်သးဒီးအီၤဒ်လဲၣ်နီၤ. ဒီးအဝဲကွၢ်ဝဲဒၣ်လၢအဖိမုၣ်တၢ်အိၣ်သးန့ၣ် အနီၢ်ကစၢ်န့ၣ်သ့ၣ်ညါဝဲဒၣ်န့ၣ်လီၤ. အဖိမုၣ်သးဘိတဂၤအံၤဒုး တမ့ၢ်လၢအတိလိာ်သးဒီးစီဝ့မီၤထဲတဘျီဧိၤဘၣ်. မ့မ့ၢ်တခီကဘၣ်လဲၤတိလိာ်သးဒီးစီဝ့မီၤထီၣ်ဘးဝဲဒၣ်တဘျုးဘျီလံန့ၣ်လီၤ. ဒီးတဆိကမိၣ်ဝဲဒၣ်နီတဘျီဘၣ်လၢအဖိမုၣ်သးဘိတဂၤအံၤ ကမၤခူသူၣ်တၢ်လၢအဝဲသ့ၣ်အလီၢ်ခံန့ၣ်လီၤ. အဃိန့ၣ်ဖဲအံၤအနီၢ်ကစၢ်န့ၣ်သွံၣ်တိၢ်ဘိကထီၣ်ညီမးအီၤနီၤ. ဒီးဖဲအံၤနီၢ်မံမံန့ၣ်တဲကဒီးဝဲဒၣ်အမိၢ်န့ၣ်လီၤ. အီ မိၢ်ဧၢ, ယၤဒီးစီဝ့မီၤန့ၣ် ပပာ်တၢ်အဲၣ်တီဒုးထီၣ်ဘးဝဲဒၣ်တဘျုးသီလံန့ၣ်လီၤ. သနာ်က့ပခံဂၤအံၤအဲၣ်လိာ်သးယိယိတီတီန့ၣ်လီၤ. ပတမၤကမၣ်တၢ်တၢ်နီတမံၤဘၣ်. ဒီးနမ့ၢ်တနာ်အီၣ်ယၤဘၣ်န့ၣ် ယကမၢဝဲဒၣ်ကၠီဝ့မီၤန့ၣ် ဟဲဟးအိၣ်သကိးနၤဒီးပၢ်ပၢ်သ့န့ၣ်လီၤနီၤ တဲဝဲဒၣ်. ဘၣ်ဆၣ်ဒီးဖဲအံၤနီၢ်မံမံန့ၣ် အနီၢ်ကစၢ်န့ၣ်တသ့ၣ်ညါလိာ်သးဒံးဘၣ် လၢအမိၢ်တဂၤအံၤ နၢ်ဟူဝဲဒၣ်လၢအဖိမုၣ်တဂၤအံၤအတၢ်အဲၣ်တီအိၣ်တထံၣ်ဃီန့ၣ် တူၢ်ဘၣ်ဝဲဒၣ်တမုာ်ဘၣ်ဒီးလီၤဂာ်ဝဲဒၣ်လၢကပှံၢ်ထီၣ်ဒိၣ်မးန့ၣ်လီၤနီၤ. ဒီးဖဲအံၤနီၢ်မံမံအမိၢ်န့ၣ်တဲဝဲဒၣ်နီၢ်မံမံန့ၣ်လီၤ. တသ့ဘၣ်, တသ့ဘၣ်, နတၢ်မၤတခိၣ်အံၤဒုးတသ့ဘၣ်. နသ့ၣ်ညါယၤ, ပိာ်ခွါဒ်သိးစီဝ့မီၤန့ၣ် ကဲဝဲဒၣ်ပိာ်ခွါတဂၤလၢတဖံးတၢ်မၤတၢ်နီတမံၤဘၣ်ဒီး ဟးတိၢ်ပျိၢ်ယၤန့ၣ်လီၤ. နနာ်အီၤတဘူၣ်ဘၣ်. တနံၤညါအံၤအဟးဒီးနၤဒီးလၢဂီၤန့ၣ် အကဟးဒီးမတဂၤလဲၣ်န့ၣ် နတသ့ၣ်ညါဘၣ်န့ၣ်လီၤ. ပှၤတဂၤလၢမ့ၢ်အဲၣ်နၤနီၢ်နီၢ်ကီၢ်ကီၢ်န့ၣ် တလိၣ်ပာ်ခူသူၣ်ဝဲဒၣ်တၢ်အဲၣ်တီဒီးဟဲတဲခူသူၣ်လိာ်သးဒၣ်ယဲအံၤဘၣ်န့ၣ်လီၤ. သနာ်က့ဖဲအံၤနီၢ်မံမံန့ၣ် အနီၢ်ကစၢ်န့ၣ်ဂုာ်ကျဲးစၢးရှဲပၠးဝဲဒၣ်အမိၢ်ဒီးတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, ကၠီဝ့ၢ်မီၤန့ၣ်တကဲဝဲဒၣ်ပှၤကညီယါန့ၣ်တကလုာ်ဘၣ်. ဘၣ်ဆၣ်ဒီးဖဲအံၤအမိၢ်န့ၣ်တဲအီၤ ဖိမုၣ်နီၤ, နာ်အီၤမိၢ်, မိၢ်မ့ၢ်တဲနၤန့ၣ်ကနၣ်မိၢ်ကလုၢ်အီၤ, မိၢ်န့ၣ်တၢ်လဲၤခီဖျိအါန့ၢ်နၤန့ၣ်လီၤနီၤ. ဝံၤဘျီန့ၣ် နီၢ်မံမံအမိၢ်န့ၣ်က့ၤတဲပၠးဝဲဒၣ်နီၢ်မံမံအပၢ်ဒီးပျဲတုၤနီၢ်မံမံအပၢ်သ့ၣ်ညါတထံၣ်ဃီန့ၣ် အနီၢ်ကစၢ်န့ၣ်တူၢ်ဘၣ်တၢ်တမုာ်နီတစဲးဘၣ်ဒီးပှံၢ်ထီၣ်တၢ်ဒိၣ်မးန့ၣ်လီၤနီၤ. ဝံၤဘျီန့ၣ်ဟဲဝဲဒၣ်လၢနီၢ်မံမံအအိၣ်ဒီးအဝဲသ့ၣ်ဒီမိၢ်ဝၤခံဂၤအံၤမၢဝဲဒၣ်နီၢ်မံမံန့ၣ် ဃ့လီၤဖးလိာ်သးဒီးစီၤဝ့ၢ်မီၤဒီး လဲၤကးဘိးစီၤဝ့ၢ်မီၤလၢတဂ့ၤန့ၣ်လီၤ. ဒီးလၢအပူၤကွံာ်နီၢ်မံမံန့ၣ် ကဲဝဲဒၣ်ဖိမုၣ်တဂၤလၢအနၢ်လိၤဒီး ဒိကနၣ်ဝဲဒၣ်မိၢ်ပၢ်အကလုၢ်ဒီးတမၤကမၣ်ဝဲဒၣ်မိၢ်ပၢ်အတၢ်စံးတၢ်ကတိၤသ့ၣ်တဖၣ်န့ၣ်နီတဘျီဘၣ်အဃိန့ၣ် တဘျီညါအံၤ နီၢ်မံမံအမိၢ်ဒီးအပၢ်န့ၣ် ဆိကမိၣ်ဝဲဒၣ်လၢအဖိမုၣ်သးဘိတဂၤအံၤ ကကနၣ်ဝဲသ့ၣ်အကလုၢ်ဒီး ကလဲၤဃ့လီၤဖးလိာ်သးဒီးစီၤဝ့ၢ်မီၤဒီးတကးဘိးဝဲဒၣ်စီၤဝ့ၢ်မီၤလၢၤဘၣ်န့ၣ်လီၤ. ဘၣ်ဆၣ်ဒီးတမ့ၢ်ယဲန့ၣ်ဘၣ်. လၢမုၢ်နၤခါဆၢကတီၢ်ဖဲနီၢ်မံမံအမိၢ်ဂဲၤဆၢထၢၣ်ဆံၣ်ဆါအခါန့ၣ် လဲၤကွၢ်ဆီဝဲဒၣ်အဖိမုၣ်သးဘိတဂၤအံၤဒီး တထံၣ်ဝဲဒၣ်အဖိမုၣ်တဂၤအံၤအိၣ်ဝဲဒၣ်လၢလီၢ်မံပူၤဘၣ်. အဃိန့ၣ် အနီၢ်ကစၢ်န့ၣ် ပျံၤတၢ်ဖုးတၢ်ဒီးဟးက့ၤအီၤဝဲဒၣ်လၢအဝၤအအိၣ်ဒီးလဲၤတဲဝဲဒၣ်နီၢ်မံမံအပၢ်န့ၣ်လီၤနီၤ. ဖုပှၢ်ကၠံဧၢ, မုၢ်ဂၢၢ်ယလဲၤကွၢ်လီၤတၢ်လၢပဖိမုၣ်နီၤအလီၢ်မံန့ၣ် အတအိၣ်လၢလီၢ်မံဘၣ်. မ့ၢ်အလဲၤဖဲလဲၣ်တသ့ၣ်ညါဘၣ်. ပျဲတုၤနီၢ်မံမံအပၢ်န့ၣ် နၢ်ဟူဝဲဒၣ်လၢအမါတဲအီၤယဲတထံၣ်ဃီန့ၣ် အနီၢ်ကစၢ်န့ၣ် ပှ့ၤထီၣ်တၢ်ဒီးကရီဟဲဝဲဒၣ်လၢအဖိမုၣ်အလီၢ်မံဒီးတထံၣ်ဝဲဒၣ်အဖိမုၣ်ဘၣ်နီၤ. သ့ၣ်ညါဝဲဒၣ်လံ အဖိမုၣ်သးဘိတဂၤအံၤ ကဘၣ်လဲၤစံၣ်ပိာ်ဝဲဒၣ်စီၤဝ့ၢ်မီၤအခံန့ၣ်လီၤ. ဒီးဖဲအံၤဖုပှၢ်ကၠံန့ၣ် ပှ့ၤထီၣ်တၢ်တုၤဒၣ်လဲာ်အဲၣ်ဒိးမၤသံညီမးဝဲဒၣ်အဖိမုၣ်တဂၤအံၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢအပူၤကွံာ်န့ၣ် အဖိမုၣ်သးဘိတဂၤအံၤကဲဝဲဒၣ်ပှၤတဂၤလၢအနၢ်လိၤဒီးဒိကနၣ်ဝဲသ့ၣ်အကလုၢ်န့ၣ်လီၤ. ဘၣ်ဆၣ်ဒီးခဲအံၤ အဝဲသ့ၣ်ဒီမိၢ်ဝၤခံဂၤတဆိကမိၣ်ဝဲဒၣ်နီတဘျီဘၣ်လၢအဖိမုၣ်သးဘိတဂၤအံၤကမၤဝဲဒၣ်ယဲအံၤန့ၣ်လီၤ. ဒီးဖဲအံၤ အဝဲသ့ၣ်ဒီမိၢ်ဝၤခံဂၤဆ့ၣ်နီၤတဲအိၣ်သကိးတၢ်န့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံအမိၢ်ဒီး အနီၢ်ကစၢ်န့ၣ်သူၣ်ကိၢ်သးဂီၤတၢ်လၢအဖိမုၣ်သးဘိတဂၤအံၤအဂီၢ်ဒိၣ်တလၢအဃိန့ၣ် အိၣ်တသ့အိၣ်တဘၣ်ဘၣ် ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိဒီးတဲဝဲဒၣ်နီၢ်မံမံအပၢ်န့ၣ်လီၤ. ဖုပှၢ်ကၠံဧၢ, တၢ်မၤတခိၣ်အံၤပကဘၣ်မၤဒ်လဲၣ်. ယဆိကမိၣ်ဒီးပလဲၤအိၣ်ကၠိအံၤ ပဖိမုၣ်န့ၣ်သၣ်တၢ်ဟီဒံး, ဒီးဆိကမိၣ်ဝဲဒၣ်လၢကဟးထီၣ်တၢ်ချၢဒီးကလဲၤအိၣ်ကၠိအံၤဝဲဒၣ်အဖိမုၣ်သးဘိန့ၣ်လီၤနီၤ. ဘၣ်ဆၣ်ဒီးဖဲအံၤနီၢ်မံမံအပၢ်န့ၣ်သ့ၣ်ညါဝဲဒၣ်န့ၣ်လီၤ. အမါမ့ၢ်မၤဝဲဒၣ်ယဲအံၤဒီး ပှၤသဝီဖိသ့ၣ်တဖၣ်န့ၣ်မ့ၢ်သ့ၣ်ညါဒီးကဲဝဲဒၣ်တၢ်တမံၤလၢအလီၤမဲာ်ဆှးဒိၣ်မးန့ၣ်လီၤနီၤ. အဝဲတအဲၣ်ဒိးဝဲဒၣ်လၢအဖိမုၣ်သးဘိတဂၤအံၤအမံၤအသၣ်ဟးဂီၤဘၣ်. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ်မ့ၢ်သ့ၣ်ညါဝဲဒၣ်လၢ အဖိမုၣ်သးဘိတဂၤအံၤစံၣ်ပိာ်ဝဲဒၣ်ပိာ်ခွါအခံန့ၣ်, ပျဲတုၤပိာ်ခွါတဂၤအံၤမ့ၢ်တအဲၣ်လၢၤဘၣ်န့ၣ်, လၢခံ ပိာ်ခွါလၢအဂုၤအဂၤလၢသဝီပူၤန့ၣ် လၢကအဲၣ်အီၤန့ၣ်တအိၣ်လၢၤဘၣ်န့ၣ်လီၤနီၤ. လၢတၢ်န့ၣ်အဃိအဝဲတဲဝဲဒၣ်အမါသးဘိန့ၣ်လီၤ. မုၢ်ပှၢ်ကၠံဧၢ, မၤယါန့ၣ်ဘၣ်ဆိ, နမ့ၢ်မၤယဲအံၤဒီးပှၤသဝီဖိသ့ၣ်တဖၣ်န့ၣ်မ့ၢ်သ့ၣ်ညါဝဲဒၣ်ဒီး ကကဲထီၣ်ဝဲဒၣ်တၢ်လီၤမဲာ်ဆှးဒိၣ်ဒိၣ်မုၢ်မုၢ်လၢပဖိမုၣ်အဂီၢ်န့ၣ်လီၤနီၤ. အဃိန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤဖဲတၢ်တနၤန့ၣ် တလဲၤအိၣ်ကၠိအံၤဝဲဒၣ်အဖိမုၣ်ဘၣ်. မ့မ့ၢ်တခီဆူၣ်နီၤအိၣ်ခိးဝဲဒၣ်အဖိမုၣ်သးဘိတဂၤအံၤလၢဟံၣ်မဲာ်ညါပှဲၤဒီးတၢ်သူၣ်တမုာ်သးတမုာ်ဘၣ်န့ၣ်လီၤ. ဒီးဖဲန့ၣ်အခါနီၢ်မံမံအပၢ်န့ၣ် အဝဲကၠီၤဃာ်ဝဲဒၣ်နီၣ်ခွဲသိၣ်တဘိန့ၣ်လီၤ. အဃိန့ၣ် နီၢ်မံမံမ့ၢ်ပီၢ်ထီၣ်ဝဲဒၣ်ခဲအံၤဒီး ဘၣ်သ့ၣ်သ့ၣ်အပၢ်တဂၤအံၤမၤအီၤသံ. ဒီးမ့မ့ၢ်လၢနီၢ်မံမံန့ၣ် အဝဲလဲၤစံၣ်ပိာ်ဝဲဒၣ်စီၤဝ့ၢ်မီၤအခံနီၢ်ကီၢ်န့ၣ်လီၤနီၤ. ပျဲတုၤအဝဲသ့ၣ်ခံဂၤထံၣ်လိာ်သးဒီး နီၢ်မံမံန့ၣ်တဲအိၣ်သကိးတၢ်ဒီးစီၤဝ့ၢ်မီၤန့ၣ်လီၤနီၤ. ဒီးဖဲအံၤစီၤဝ့ၢ်မီၤန့ၣ် အၢၣ်လီၤဝဲဒၣ်နီၢ်မံမံလၢကလဲၤတိလိာ်သးဒီးနီၢ်မံမံအမိၢ်အပၢ်တထံၣ်ဃီန့ၣ်, နီၢ်မံမံန့ၣ်တူၢ်ဘၣ်ဝဲဒၣ်မုာ်လီၤဖးဒိၣ်ဒီးအဝဲဆၢတဲာ်လီၤသးလၢကဟဲက့ၤဝဲဒၣ်လၢအမိၢ်ဒီးအပၢ်အအိၣ်န့ၣ်လီၤ. ဘၣ်ဆၣ်ဒီးဖဲအဝဲဟဲက့ၤဝဲဒၣ်လၢဟံၣ်ဒီးဟဲက့ၤတိလိာ်သးဒီးအမိၢ်အပၢ်အခါန့ၣ်, ထံၣ်ဝဲဒၣ်လၢအမိၢ်ဒီးအပၢ်ခံဂၤမဲာ်သၣ်လီၤစဲးနါလီၤစဲးတထံၣ်ဃီန့ၣ်, အနီၢ်ကစၢ်န့ၣ်ပျံၤတၢ်ဖုးတၢ်ဒီးမဲာ်သၣ်ထီၣ်ဟူးဂီၤဝဲဒၣ်ဒီဘ့ၣ်န့ၣ်လီၤနီၤ. ဖဲန့ၣ်အခါနီၢ်မံမံအပၢ်န့ၣ် ပှံၢ်ထီၣ်ဝဲဒၣ်နီၢ်မံမံဒိၣ်မးဒီးဟဲအီၤဝဲဒၣ်လၢနီၢ်မံမံအအိၣ်န့ၣ်လီၤနီၤ. ဘၣ်ဆၣ်ဒီးပျဲတုၤအဝဲထံၣ်ဝဲဒၣ်လၢအဖိမုၣ်သးဘိတဂၤအံၤဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိတထံၣ်ဃီန့ၣ်, ကအ့န့ၢ်အ့စူၣ်အီၤဒီးကမၤဒၢၣ်အီၤန့ၣ်အသးတတိၤဘၣ်န့ၣ်လီၤ. အဃိန့ၣ် အဝဲမၢဝဲဒၣ်နီၢ်မံမံန့ၣ်က့ၤထီၣ်မံဝဲဒၣ်လၢအလီၢ်မံန့ၣ်လီၤနီၤ. ဒီးလၢခံတနံၤစီၤဝ့ၢ်မီၤန့ၣ် အဝဲဟဲဝဲဒၣ်လၢနီၢ်မံမံအမိၢ်အပၢ်အိၣ်ဒ်အအၢၣ်လီၤဝဲဒၣ်နီၢ်မံမံအသိးန့ၣ်လီၤနီၤ. ဒီးဖဲန့ၣ်အခါအဝဲတတိလိာ်သးဒီးနီၢ်မံမံဘၣ်. မ့မ့ၢ်တခီထံၣ်ဝဲဒၣ်လၢ နီၢ်မံမံအမိၢ်ဒီးအပၢ်န့ၣ်ဆ့ၣ်နီၤဝဲဒၣ်လၢဟံၣ်မဲာ်ညါန့ၣ်လီၤနီၤ. ဝံၤဘျီန့ၣ် အဝဲလဲၤအီၤဝဲဒၣ်လၢနီၢ်မံမံအမိၢ်အပၢ်အအိၣ်ဒီးတဲဝဲဒၣ်နီၢ်မံမံအမိၢ်ဒီးအပၢ်န့ၣ်လီၤ. တံၤဧၢ မုၢ်ဧၢ, ဂီၤလၢအဂ့ၤ, ယၤန့ၣ်ယကဲဝဲဒၣ်စီၤဝ့ၢ်မီၤ နီၢ်မံမံအတၢ်အဲၣ်တီခွါန့ၣ်လီၤ. ဖဲအံၤစီၤဝ့ၢ်မီၤန့ၣ် အနီၢ်ကစၢ်န့ၣ်ပျံၤတၢ်တခီခီ ဒီးလူၤကွၢ်ဆီဝဲဒၣ်နီၢ်မံမံတခီခီန့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံအပၢ်ဒီးကွၢ်လီၤလၢစီၤဝ့ၢ်မီၤအအိၣ်ဒီးတဲအီၤန့ၣ်လီၤ. ခီဖျိလၢနသုအဲၣ်ခူသူၣ်လိာ်သးဒီးစံၣ်ပိာ်လိာ်သးခံယဲအံၤန့ၣ် ကဲဝဲဒၣ်တၢ်တမံၤလၢအတဘၣ်ဘၣ်ဒီး ယတူၢ်လိာ်တသ့ဘၣ်န့ၣ်လီၤ. အနီၢ်ကီၢ်နီၢ်မံမံအပၢ်န့ၣ် သ့ၣ်ညါဝဲဒၣ်စီၤဝ့ၣ်မီၤအဂ့ၢ်အကျိၤအဃိန့ၣ် အဝဲတဘၣ်သးဝဲဒၣ်စီၤဝ့ၣ်မီၤဘၣ်, ဒီးတအဲၣ်ဒိးဝဲဒၣ်လၢစီၤဝ့ၣ်မီၤန့ၣ် အဲၣ်လိာ်သးဒီးအဖိမုၣ်ဘၣ်. ဘၣ်ဆၣ်ဒီးဖဲအံၤစီၤဝ့ၣ်မီၤန့ၣ် အနီၢ်ကစၢ်န့ၣ်ဂုာ်ကျဲးစၢးရှဲပၠးဝဲဒၣ်နီၢ်မံမံအမိၢ်ဒီးအပၢ်ဒီးတဲဝဲဒၣ်နီၢ်မံမံအမိၢ်ဒီးအပၢ်န့ၣ်လီၤ. မုၢ်ဂၤဧၢ တံၤဧၢ, ယၤန့ၣ်ယအဲၣ်ဝဲဒၣ်နီၢ်မံမံအနီၢ်ကီၢ်န့ၣ်လီၤ. ဒီးယအဲၣ်အီၤလၢာ်သူၣ်လၢာ်သးန့ၣ်လီၤ. ဒီးဖဲအံၤနီၢ်မံမံအပၢ်န့ၣ် ကွၢ်လီၤဝဲဒၣ်စီၤဝ့ၣ်မီၤအမဲာ်ဒီးတဲအီၤန့ၣ်လီၤ. နတဲလၢနအဲၣ်ဝဲဒၣ်ယဖိမုၣ်လၢာ်သူၣ်လၢာ်သးန့ၣ် ယနာ်အီၣ်နၤကသ့ဒ်လဲၣ်. ယမ့ၢ်တသ့ၣ်ညါချုးဝဲဒၣ်နသုခံဒီး ယမ့ၢ်တထံၣ်ချုးဝဲဒၣ်နခံဘၣ်န့ၣ် နဆိကမိၣ်ဝဲဒၣ်လၢနကဟဲလၢယအိၣ်ကဲအံၤန့ၣ်. ဒီးဘၣ်မနုၤဃိနီၢ်မံမံအပၢ်န့ၣ် တဲဝဲဒၣ်စီၤဝ့ၣ်မီၤကဲအံၤလဲၣ်န့ၣ်, လၢအပူၤကွံာ်အဝဲသ့ၣ်ညါဝဲဒၣ်န့ၣ်လီၤ. စီၤဝ့ၣ်မီၤန့ၣ် လူၤအဲၣ်ခူသူၣ်လိာ်သးဒီးပိာ်မုၣ်ကဲအိၣ်ဝဲဒၣ်တဘျုးဂၤညါန့ၣ်လီၤနီၤ. ဒီးမ့မ့ၢ်လၢစီၤဝ့ၣ်မီၤဒုးတုၤဒၣ်လဲာ်အနီၢ်ကစၢ်န့ၣ် ကသ့ၣ်ညါလီၤအသးလၢအမၤကမၣ်တၢ်တဘျုးဘျီသနာ်က့ တဘျီညါအံၤအနီၢ်ကစၢ်န့ၣ် တပီၢ်ယၢ်လီၤက့ၤသးဘၣ်, ဒီးတတူၢ်ဘၣ်ဝဲဒၣ်တၢ်နီတမံၤဘၣ်နီၤ. သနာ်က့ဖဲအံၤခီဖျိလၢနီၢ်မံမံအပၢ်န့ၣ် တအဲၣ်အီၤကဲထံဃီန့ၣ်, စီၤဝ့ၣ်မီၤန့ၣ် တဲတၢ်ထီၣ်နီတမံၤဘၣ်ဒီးမၤတသ့နီတမံၤလၢၤဘၣ်န့ၣ်လီၤနီၤ. ဒီးလၢခံကတၢၢ်နီၢ်မံမံအပၢ်န့ၣ်နီၢ်ဟးထီၣ်ကွံာ်အီၤန့ၣ်လီၤ. ဝံၤဘျီန့ၣ် အဝဲသ့ၣ်န့ၣ်က့ၤအီၤဝဲဒၣ်လၢအဖိမုၣ်သးဘိတဂၤအံၤအအိၣ်ဒီး က့ၤတဲဝဲဒၣ်နီၢ်မံမံန့ၣ်လီၤနီၤ. သးပ့ၤနီၣ်ကွံာ်အီၤဆူၣ်ဘၣ်န့ၣ်, အီၤန့ၣ်ကဲဝဲဒၣ်ပိာ်ခွါတဂၤလၢခါဆူညါ နကဒိးသန့ၤအီၤသးလၢအီၤတသ့ဘၣ်န့ၣ်လီၤ. ဘၣ်ဆၣ်ဒီးဖဲအံၤနီၢ်မံမံအမိၢ်ဒီးအပၢ်န့ၣ် အဝဲသ့ၣ်ဒီမါဝၤခံဂၤတဲအိၣ်သကိးတၢ်ဒီး စီၤဝ့ၣ်မီၤကလဲၣ်န့ၣ် တဒုးသ့ၣ်ညါဝဲဒၣ်အဖိမုၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ်, မ့ၢ်ဒုးသ့ၣ်ညါဝဲဒၣ်အဖိမုၣ်ဒီးသးအုးဝဲဒၣ်လၢအဖိမုၣ်သးဘိတဂၤအံၤ ကသူၣ်ဘၣ်ဒိသးဘၣ်ဒိန့ၣ်လီၤ. အဃိန့ၣ် အဝဲသ့ၣ်ဒီမါဝၤခံဂၤအံၤ မၢဝဲဒၣ်အဖိမုၣ်သးဘိတဂၤအံၤ ဃ့လီၤဖးလိာ်သးဒီးစီၤဝ့ၣ်မီၤဒီး သးပ့ၤနီၣ်ကွံာ်အီၤလၢအတၢ်အိၣ်မူပူၤန့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢနီၢ်မံမံန့ၣ် အနီၢ်ကစၢ်န့ၣ်ဆိကမိၣ်ဝဲဒၣ်လၢ အမိၢ်ဒီးအပၢ်န့ၣ် ဟဲမၤတံာ်တာ်ဝဲဒၣ် အဝဲသ့ၣ်အတၢ်အဲၣ်တၢ်ကွံတဘျီညါအံၤန့ၣ်လီၤ. အဃိန့ၣ်ဖဲတၢ်တနံၤန့ၣ်ဝံၤအလီၢ်ခံ အနီၢ်ကစၢ်န့ၣ်တၢ်ဆိကမိၣ်အါဒီး တအီၣ်မ့ၤအီထံလၢၤဘၣ်နီၤ, ဒီးမံတန့ၢ်ဂဲၤတန့ၢ်ဘၣ်န့ၣ်လီၤ. ဒီးပျဲတုၤနီၢ်မံမံအမိၢ်န့ၣ် ထံၣ်ဝဲဒၣ်လၢအဖိမုၣ်သးဘိတဂၤအံၤ မံတန့ၢ်ဂဲၤတန့ၢ်ဘၣ် ဒီးတအီၣ်မ့ၤအီထံလၢၤဘၣ်ဒီးသူၣ်ဘၣ်ဒိသးဘၣ်ဒိတထံဃီန့ၣ် အနီၢ်ကစၢ်န့ၣ်တူၢ်ဘၣ်တၢ်တမုာ်အါဘၣ် ဒီးလဲၤဝဲဒၣ်လၢနီၢ်မံမံအပၢ်အိၣ်ဒီးတဲဝဲဒၣ်နီၢ်မံမံအပၢ်န့ၣ်လီၤ. ဖုပှၢ်ကၠံဧၢ, တၢ်မၤတခိၣ်အံၤဒ်ယဆိကမိၣ်ဒီး ပဒုးအဲၣ်အဝဲသ့ၣ်ခံဂၤအံၤဝံၤလီၤဧါ. ဒီးမ့မ့ၢ်လၢနီၢ်မံမံအပၢ်န့ၣ် အဝဲတဲဝဲဒၣ်အမါန့ၣ်လီၤနီၤ. ဒီးမုၢ်ပှၢ်ကၠံဧၢ, မုၢ်ပှၢ်ကၠံ, နကွၢ်စၢ်မၤဒ်, စီၤဝ့ၣ်မီၤန့ၣ်ကဲဝဲဒၣ်ပိာ်ခွါဒ်လဲၣ်တဂၤလဲၣ်. ယတအဲၣ်ဒိးဝဲဒၣ်လၢယဖိမုၣ်တဂၤအံၤအတၢ်အိၣ်မူဟးဂီၤခီဖျိလၢပှၤတဂၤအံၤဘၣ်. ယၤန့ၣ်ယကဲဝဲဒၣ်ပိာ်ခွါအဃိန့ၣ် ယသ့ၣ်ညါဝဲဒၣ်ပိာ်ခွါအဂ့ၢ်န့ၣ်လီၤ. ဒီးဖဲအံၤနီၢ်မံမံအမိၢ်န့ၣ် မၤတၢ်တသ့နီတမံၤဘၣ်အဃိန့ၣ် ဘၣ်ဒိကနၣ်ဝဲဒၣ်အဝၤကလုၢ်န့ၣ်လီၤနီၤ. ဒီးမ့မ့ၢ်လၢအဖိမုၣ်သးဘိနီၢ်မံမံဒုးဖဲမုၢ်ဆါခါ အဝဲသ့ၣ်ကခါတံၢ်အီၤဝဲဒၣ်လၢအခါပူၤန့ၣ်လီၤ. ဒီးမ့မ့ၢ်လၢမုၢ်နၤခါဖဲအဝဲသ့ၣ်ဒီမါဝၤခံဂၤမံအခါန့ၣ် ကဖီၣ်ကၢတံၢ်ဃာ်ဝဲဒၣ်အဖိမုၣ်သးဘိတဂၤအံၤန့ၣ်လီၤနီၤ. ဘၣ်ဆၣ်ဒီးဖဲအံၤပူၤကွံာ်ဝဲဒၣ်ခံသီသၢသီဝံၤအလီၢ်ခံ ခီဖျိလၢအဝဲသ့ၣ်ဒီမါဝၤခံဂၤဖံးတၢ်မၤတၢ်ဒီးလီၤဘှံးလီၤတီၤဒိၣ်မးအဃိ ဘၣ်တနၤအဝဲသ့ၣ်ခံဂၤမံမၢ်သးဒီးလၢဂီၤခီဂီၤအဝဲသ့ၣ်နီၣ်ထီၣ်သးအခါန့ၣ် လဲၤကွၢ်ဝဲဒၣ်လၢအဖိမုၣ်တဂၤအံၤအခါပူၤဒီး အဝဲသ့ၣ်တထံၣ်ဝဲဒၣ်အဖိမုၣ်သးဘိတဂၤအံၤလၢၤဘၣ်. ဒီးဖဲအဝဲသ့ၣ်ဒီမါဝၤခံဂၤအိးထီၣ်ဝဲဒၣ်အဖိမုၣ်ဘံဒိအခါန့ၣ် တထံၣ်ဝဲဒၣ်ဆ့ကူဆ့ကၤနီတဘ့ၣ်လၢၤဘၣ်. ဒီးကျိၣ်စ့သ့ၣ်တဖၣ်လၢအမိၢ်အပၢ်ဟ့ၣ်လီၤဝဲဒၣ်နီၢ်မံမံန့ၣ် လဲၤကၠီၤဃုာ်ဝဲဒၣ်လၢကၠီ. ဒီးဖဲန့ၣ်အခါ အဝဲသ့ၣ်ခံဂၤသ့ၣ်ညါဝဲဒၣ်လံ. တဘျီညါအံၤ အဖိမုၣ်သးဘိတဂၤအံၤန့ၣ် တမ့ၢ်ဝဲဒၣ်လၢလဲၤဟးအိၣ်သကိးဝဲဒၣ်စီၤဝ့ၣ်မီၤဘၣ်. မ့မ့ၢ်တခီကဘၣ်လဲၤစံၣ်ပိာ်လိာ်သးခံဒီးစီၤဝ့ၣ်မီၤန့ၣ်လီၤနီၤ. ဒီးဖဲအံၤအဝဲသ့ၣ်ခံဂၤပိာ်လိာ်သးခံဒီးလဲၤဝဲဒၣ်လၢစီၤဝ့ၣ်မီၤအဟံၣ်န့ၣ်လီၤ. ဘၣ်ဆၣ်ဒီးတထံၣ်ဝဲဒၣ်စီၤဝ့ၣ်မီၤဘၣ်. ဘၣ်မနုၤဃိလဲၣ်န့ၣ် ဖဲမနၤဂ့ၤစီၤဝ့ၣ်မီၤအနီၢ်ကစၢ်စ့ၢ်ကီးကတဲာ်ကတီၤထီၣ်သးဒ်သိးဒီးကစံၣ်ပိာ်လိာ်သးခံဒီးအဖိမုၣ်သးဘိနီၢ်မံမံန့ၣ်လီၤ. ဝံၤလီၤန့ၣ် အဝဲသ့ၣ်ဒီမါဝၤခံဂၤဟဲက့ၤဝဲဒၣ်လၢသဝီပူၤဒီးဟးလူၤဃုဝဲဒၣ်အဖိမုၣ်သနာ်က့ဃုဝဲဒၣ်တဘၣ်ဘၣ်. ထီၣ်ဘးဝဲဒၣ်သၢသီလွံၢ်သီလံတထံၣ်ဝဲဒၣ်အဖိမုၣ်သးဘိတဂၤအံၤဟဲက့ၤလၢအဝဲသ့ၣ်အိၣ်ဘၣ်နီၤ. ဒီးမ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒုး တဘျီညါအံၤ အဝဲသ့ၣ်သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢာ်ကၠီလံ. ဒီးခီဖျိလၢတၢ်ကဲထီၣ်သးဒီးနီၢ်မံမံအမိၢ်အပၢ်ယဲအံၤအဃိန့ၣ် အဝဲသ့ၣ်န့ၣ်တူၢ်ဘၣ်ဝဲဒၣ်တမုာ်အါဘၣ် ဒီးသူၣ်ကညီၤသးကညီၤဘၣ်ဝဲဒၣ်နီၢ်မံမံအမိၢ်ဒီးအပၢ်ဒိၣ်မးန့ၣ်လီၤနီၤ. ဒီးပှၤသဝီဖိတနီၤနီၤတဲဝဲဒၣ်လၢ တၢ်မၤတခိၣ်အံၤတလီၤနာ်အီၣ်နီတစဲးဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် နီၢ်မံမံန့ၣ် စးထီၣ်လၢအနီၢ်ဆံးခါတုၤလၢအဒိၣ်ထီၣ်တစုန့ၣ် ထီဘိန့ၣ်ကဲဝဲဒၣ်ဖိမုၣ်တဂၤလၢအနၢ်လိ ဒိကနၣ်အမိၢ်ပၢ်ကလုၢ်န့ၣ်လီၤ. ဒီးတဘျီညါအံၤ ဘၣ်မနုၤဃိဘၣ်မၤဝဲဒၣ်ယဲအံၤလဲၣ် ဒီးအဝဲသ့ၣ်န့ၣ်တနၢ်ပၢၢ်ဝဲဒၣ်ဘၣ်နီၤ. ဒီးလၢသဝီပူၤ ခီဖျိလၢတၢ်ဂ့ၢ်တၢ်ကျိၤတခါအံၤဟူထီၣ်သါလီၤအဃိန့ၣ် ပှၤသ့ၣ်ညါဝဲဒၣ်ကိးဂၤဒဲးန့ၣ်လီၤနီၤ. တနီၤနီၤဒုးသူၣ်ကညီၤသးကညီၤဘၣ်ဝဲဒၣ်နီၢ်မံမံအမိၢ်ဒီးအပၢ်, တနီၤနီၤဒုးတဲဆါအီၤန့ၣ်လီၤနီၤ. ဒီးမ့မ့ၢ်လၢနီၢ်မံမံအမိၢ်ဒီးအပၢ်န့ၣ် ဖဲအဝဲသ့ၣ်ဆ့ၣ်နီၤတဲအိၣ်သကိးဒၣ်လၢဟံၣ်ပူၤအခါန့ၣ် အဝဲသ့ၣ်ဒီမိၢ်ဝၤခံဂၤအံၤ သူၣ်တမုာ်သးတမုာ်ဘၣ်, ဒီးနီၢ်မံမံၤအမိၢ်န့ၣ်တဲဝဲဒၣ်နီၢ်မံမံၤအပၢ်န့ၣ်လီၤနီၤ. ယဆိကမိၣ်ဒုးခီဖျိလၢပခံဂၤအံၤ ပကြီအဝဲသ့ၣ်ဒီးပမၤတံာ်တာ်အဝဲသ့ၣ်တၢ်အဲၣ်တၢ်ကွံအဃိန့ၣ်, ပဖိမုၣ်တဂၤအံၤ ဆၢတဲာ်လီၤအသးလၢ ကစံၣ်ပိာ်ဝဲဒၣ်တၢ်အဲၣ်တီခွါတဂၤအံၤအခံန့ၣ်လီၤနီၤ. ဒီးမ့မ့ၢ်လၢစီၤဝ့ၢ်မီၤန့ၣ် အဝဲက့ၤကိးဝဲဒၣ်နီၢ်မံမံၤလၢအမိၢ်အပၢ်သဝီအိၣ်ဝဲဒၣ်တၢ်လီၢ်ဖးယံၤဒီးဘၣ်လဲၤထီၣ်ဝဲဒၣ်ကစၢၢ်တဘျုးလူၢ်ညါန့ၣ်လီၤနီၤ. ဒီးအနီၢ်ကစၢ်စ့ၢ်ကီး တဆိကမိၣ်ဝဲဒၣ်နီတဘျီဘၣ်လၢနီၢ်မံမံၤန့ၣ် ကဆဲးဒူထီၣ်အသးဒီးကစံၣ်ပိာ်ဝဲဒၣ်အခံန့ၣ်လီၤ. ဘၣ်မနုၤဃိလဲၣ်န့ၣ် ဖဲတၢ်တနၤန့ၣ် အဝဲဆိကမိၣ်ဝဲဒၣ်လၢ ကလဲၤဝဲဒၣ်လၢနီၢ်မံမံၤအမိၢ်အပၢ်အိၣ်ဒီးကလဲၤဃ့အီၤဒီးမၢဝဲဒၣ်နီၢ်မံမံၤန့ၣ် ဟဲအိၣ်ဒီးလၢအမိၢ်အပၢ်သဝီန့ၣ်လီၤနီၤ. ဘၣ်ဆၣ်ဒီးခီဖျိလၢနီၢ်မံမံၤန့ၣ် ဆဲးဒူထီၣ်အသးဒီး ဘိၣ်ထီၣ်ဝဲဒၣ်ဆ့ကူဆ့ကၤသ့ၣ်တဖၣ်န့ၣ်ဒီးဟဲဝဲဒၣ်လၢအအိၣ်အဃိန့ၣ် အဝဲတလဲၤတဲကျၢၤဝဲဒၣ်နီၢ်မံမံၤအမိၢ်အပၢ်ဘၣ်. မ့မ့ၢ်တခီဟးက့ၤကိးအံၤဝဲဒၣ်လၢအမိၢ်အပၢ်သဝီန့ၣ်လီၤနီၤ. ဒီးစီၤဝ့ၢ်မီၤအမိၢ်အပၢ်သဝီန့ၣ် ယံာ်အါတယံာ်အါန့ၣ် နမ့ၢ်အိၣ်ဝဲဒၣ်လၢနီၢ်မံမံၤအသဝီန့ၣ် နကဘၣ်လဲၤဝဲဒၣ်ယဲၢ်သီညါန့ၣ်လီၤနီၤ. ယဲၢ်သီဝံၤအလီၢ်ခံ စီၤဝ့ၢ်မီၤဒီးနီၢ်မံမံၤန့ၣ် ဟဲက့ၤဝဲဒၣ်တုၤလၢစီၤဝ့ၢ်မီၤအမိၢ်အပၢ်ဟံၣ်န့ၣ်လီၤ. ဒီးကဲဝဲဒၣ်ဟံၣ်တဖျၢၣ်လၢတမ့ၢ်လၢအဒိၣ်အထီထဲန့ၣ်ညါအံၤဘၣ်. ဒီးလၢဟံၣ်ပူၤ ဟံၣ်ဖိဃီဖိအိၣ်ဝဲဒၣ်တဘျုးဒူၣ်ညါန့ၣ်လီၤ. ပၣ်ဃုာ်ဝဲဒၣ်ဒီးစီၤဝ့ၢ်မီၤအပုၢ်အဝဲၢ်သ့ၣ်တဖၣ်န့ၣ်မ့ၢ်ဂ့ၤ, အဘူးတံၢ်ဆွေမျိုးသ့ၣ်တဖၣ်န့ၣ်မ့ၢ်ဂ့ၤ အိၣ်ဝဲဒၣ်တပူၤဃီန့ၣ်လီၤ. ဒီးမ့မ့ၢ်လၢစီၤဝ့ၢ်မီၤအမိၢ်အပၢ်ဒုး ပျဲတုၤထံၣ်ဝဲဒၣ်လၢအဖိခွါသးဘိတဂၤအံၤဟဲက့ၤလၢဟံၣ်တထံၣ်ဃီန့ၣ်, ဆိကမိၣ်ဝဲဒၣ်လၢအဖိခွါတဂၤအံၤဟဲက့ၤကၠီၤဝဲဒၣ်ကျိၣ်စ့ဒီဒူၣ်ဒီထၢအဃိန့ၣ် အဝဲသ့ၣ်န့ၣ် တူၢ်ဘၣ်ဝဲဒၣ်မုာ်မးဒီးသူၣ်ခုသးခုဒိၣ်မးန့ၣ်လီၤနီၤ. သနာ်က့ဖဲအံၤပျဲတုၤအဝဲသ့ၣ်ထံၣ်ဝဲဒၣ်လၢ အဖိခွါသးဘိစီၤဝ့ၢ်မီၤတဂၤအံၤဟဲက့ၤလၢဟံၣ်န့ၣ် တမ့ၢ်ထဲဟဲက့ၤတဂၤဧိၤဘၣ်. မ့မ့ၢ်တခီဟဲက့ၤကိးဝဲဒၣ်ဒီးအမါသးဘိတဂၤန့ၣ်လီၤနီၤ. အဃိန့ၣ်လီၤဂာ်ဝဲဒၣ်လၢ အဝဲသ့ၣ်အတၢ်သူၣ်ဖှံသးညီသ့ၣ်တဖၣ်န့ၣ်န့ၣ် ကလီၤမၢ်ကွံာ်ဝဲဒၣ်လၢတဖျါဆ့မဲာ်တီၢ်ပူၤန့ၣ်လီၤ. ဘၣ်ဆၣ်ဒီးပျဲတုၤသ့ၣ်ညါဝဲဒၣ်လၢ စီၤဝ့ၢ်မီၤအမါတဂၤအံၤန့ၣ် ဟဲစံၣ်ပိာ်ဝဲဒၣ်စီၤဝ့ၢ်မီၤအခံတထံၣ်ဃီန့ၣ် အဝဲသ့ၣ်န့ၣ်တူၢ်ဘၣ်ဝဲဒၣ်မုာ်ထီၣ်တစဲးနီၤ. ဘၣ်မနုၤဃိလဲၣ်န့ၣ် တလိၣ်သူလၢာ်အီၤဝဲဒၣ်ကျိၣ်စ့လၢ ကဘၣ်လဲၤဃ့ဝဲဒၣ်စီၤဝ့ၢ်မီၤအမါတဂၤလၢအမိၢ်အပၢ်အအိၣ်ဘၣ်န့ၣ်လီၤ. ဒီးဆၢကတီၢ်ဖဲနီၢ်မံမံအိၣ်ဝဲဒၣ်ဒီးစီၤဝ့ၢ်မီၤအမိၢ်အပၢ်အခါန့ၣ် နီၢ်မံမံအနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်လီၤ. လၢစီၤဝ့ၢ်မီၤအမိၢ်န့ၣ် ကွၢ်ဝဲဒၣ်နီၢ်မံမံတမုာ်အါဘၣ်. ဒီးမ့မ့ၢ်လၢစီၤဝ့ၢ်မီၤအလီၢ်မံန့ၣ်ကဲဝဲဒၣ်လီၢ်မံဆံးဆံးဖိအဃိန့ၣ် အခဲအံၤအမါနီၢ်မံမံန့ၣ် ဟဲအိၣ်ဒီးတပူၤဃီတထံၣ်ဃီန့ၣ်မၤသးယါလီၤ. ကတ့ၢ်ကသွံန့ၣ်လီၤနီၤ. ဒီးလိၤလိၤနီၢ်မံမံန့ၣ်အိၣ်ဝဲဒၣ်ဒီးပှၤသ့ၣ်တဖၣ်အံၤကသ့အဂီၢ်န့ၣ် အနီၢ်ကစၢ်န့ၣ်ဘၣ်သူဝဲဒၣ်တၢ်ဆၢကတီၢ်ဖးယံာ်ညါန့ၣ်လီၤနီၤ. ဒီးခီဖျိလၢအနီၢ်ကစၢ်န့ၣ် တဖျီသးဒီးစီၤဝ့ၢ်မီၤဂ့ၤဂ့ၤဘၣ်ဘၣ်ဘၣ် ဒီးစံၣ်ပိာ်ဝဲဒၣ်စီၤဝ့ၢ်မီၤအခံအဃိန့ၣ် တၢ်ခွဲးတၢ်ယာ်လၢအကကဲထီၣ်ဝဲဒၣ် ပှၤသ့ၣ်တဖၣ်အံၤဟံၣ်ဖိဃီဖိအဂီၢ်န့ၣ် တမ့ၢ်တၢ်လၢအညီဘၣ်နီၤ. မ့မ့ၢ်တခီပှၤသ့ၣ်တဖၣ်အံၤမၢနုၤအီၤဒီး အဝဲဘၣ်မၤဝဲဒၣ်တၢ်မၤကိးမံၤဒဲးလၢဟံၣ်ပူၤန့ၣ်လီၤ. ဒီးလၢတနံၤဒီးတနံၤန့ၣ် ခီဖျိလၢနီၢ်မံမံန့ၣ်ဘၣ်ဖံးတၢ်မၤတၢ်အဃိန့ၣ် အနီၢ်ကစၢ်န့ၣ် သူၣ်လီၤဘှံးသးလီၤဘှံးဒီးတခီတဘျီနီၢ်ကစၢ်န့ၣ် ဘိကသံညီမးယါနီၤ. ဒီးမ့မ့ၢ်လၢစီၤဝ့ၢ်မီၤဒုး မ့တမ့ၢ်လၢအတဲမုာ်ထီၣ်ဝဲဒၣ်နီၢ်မံမံအသးဘၣ်န့ၣ် တၢ်လၢအဂုၤအဂၤသ့ၣ်တဖၣ်န့ၣ် အတမၤစၢၤဝဲဒၣ်နီၢ်မံမံနီတမံၤဘၣ်န့ၣ်လီၤနီၤ. ဒီးတကနၣ်ဃုာ်အီၤဘၣ်, တအိၣ်ဃူအီၤဘၣ်, ဒီးတကဟုကယာ်အီၤဘၣ်န့ၣ်လီၤ. ဒီးတဘျီလၢ်လၢ်ဖဲနီၢ်မံမံမ့ၢ်ဆ့ၣ်နီၤအိၣ်ဘှံးအိၣ်သါအခါန့ၣ် အနီၢ်ကစၢ်န့ၣ်က့ၤသ့ၣ်နီၣ်ထီၣ်ဘၣ်အံၤဝဲဒၣ်အမိၢ်အပၢ်ဒိၣ်မးဒီးမဲာ်ထံလီၤဝဲဒၣ်န့ၣ်လီၤနီၤ. ဘၣ်ဆၣ်ဒီးသ့ၣ်ညါလီၤအသးန့ၣ်လီၤ. လၢအကက့ၤဝဲဒၣ်လၢအမိၢ်အပၢ်အအိၣ်န့ၣ် တမ့ၢ်တၢ်လၢအညီဘၣ် ဒီးတသ့လၢၤဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ်တဒိကနၣ်ဝဲဒၣ်အမိၢ်အပၢ်အကလုၢ်ဘၣ်, ဒီးမၤကမၣ်တၢ်ဒိၣ်ဒိၣ်မုၢ်မုၢ်လၢအမိၢ်ဒီးအပၢ်အဖီခိၣ်န့ၣ်လီၤနီၤ. ဒီးမ့မ့ၢ်လၢစီၤဝ့ၢ်မီၤအပုၢ်အဝဲၢ်သ့ၣ်တဖၣ်အံၤဒုး လၢတနံၤဒီးတနံၤန့ၣ် အဝဲသ့ၣ်န့ၣ်မၢအီၣ်ဝဲဒၣ်နီၢ်မံမံန့ၣ် နးထီၣ်နးထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးဖဲအံၤနီၢ်မံမံန့ၣ်လီၤဂာ်ဝဲဒၣ်လၢအတၢ်အိၣ်ဆူၣ်အိၣ်ချ့ကဘၣ်ဒိဘၣ်ထံးန့ၣ်လီၤ. ဘၣ်တနံၤဆၢကတီၢ်ဖဲအဝဲဆ့ၣ်နီၤဖျးနီၣ်လၢတၢ်ချၢအခါန့ၣ် အိၣ်အိၣ်အခိၣ်သၣ်ဃံမူၤဒီးလီၤဃံၤဝဲဒၣ်ဒီးသးပ့ၤနီၣ်အသးန့ၣ်လီၤနီၤ. ဒီးမ့မ့ၢ်လၢစီၤဝ့ၢ်မီၤန့ၣ် ပျဲတုၤအဝဲဟဲက့ၤထံၣ်ဝဲဒၣ်လၢအမါသးဘိတဂၤအံၤသးပ့ၤနီၣ်သးဒီးတနီၣ်သးလၢၤဘၣ်တထံၣ်ဃီန့ၣ် အဝဲအ့န့ၢ်အ့ၣ်ကိၤဝဲဒၣ်အမိၢ်အပၢ်ဒီးတဲဝဲဒၣ်အမိၢ်အပၢ်န့ၣ်လီၤ. မိၢ်ဧၢပၢ်ဧၢ, နသုတၢ်အံၤနသုမၢအီၣ်နးတလၢဧါသၢ. ဒီးဖဲအံၤစီၤဝ့ၢ်မီၤအမိၢ်န့ၣ်တဲဝဲဒၣ်စီၤဝ့ၢ်မီၤန့ၣ်လီၤ. ပမၢအီၣ်နးဒ်လဲၣ်. လၢဟံၣ်ပူၤဃီပူၤတၢ်ဖံးတၢ်မၤသ့ၣ်တဖၣ်အံၤ တမ့ၢ်လၢအနးထဲန့ၣ်ညါအံၤဘၣ်. ပဝဲဒၣ်ကိးဂၤဒဲးပမၤသ့န့ၣ်လီၤ. လၢနမါအီၤ လိၣ်လၢအကစၢ်န့ၣ်လီၤ. ဖံးတၢ်မၤတၢ်တသ့နီတမံၤဘၣ်န့ၣ်လီၤ. ဒီးဖဲအံၤလီၤဂာ်ဝဲဒၣ်လၢစီၤဝ့ၢ်မီၤအမိၢ်န့ၣ်လၢတနံၤဒီးတနံၤန့ၣ် အတၢ်သူၣ်ဟ့သးဟ့လၢနီၢ်မံမံအဖီခိၣ်န့ၣ် ကအါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်ဒီးကွၢ်ဝဲဒၣ်နီၢ်မံမံတမုာ်နီတစဲးဘၣ်န့ၣ်လီၤနီၤ. ဘၣ်ဆၣ်ဒီးဖဲအံၤစီၤဝ့ၢ်မီၤန့ၣ် ဂုာ်ကျဲးစၢးတဲဝဲဒၣ်အမိၢ်သပှၢ်ပှၢ်ဒီးတဲဝဲဒၣ်လၢ ဒီးမိၢ်ကြၢးလၢနကဘၣ်သိၣ်လိအီၤတဘျီတစဲးတဘျီတစဲးသၢ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်လီၤနီၤ. ဆၢကတီၢ်ဖဲအမါသးဘိနီတမံၤမံၤအိၣ်ဝဲဒၣ်ဒီးအမိၢ်ပၢ်အခါန့ၣ် တလိၣ်ဖံးတၢ်မၤတၢ်ဃၢဃၢယဲအံၤဘၣ်. မ့မ့ၢ်တခီအိၣ်မူဘၣ်ဝဲဒၣ်မုာ်မုာ်ခုၣ်ခုၣ်ဒီးပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးဖဲအံၤစီၤဝ့ၢ်မီၤအမိၢ်န့ၣ် တကနၣ်ဃုာ်ဝဲဒၣ်စီၤဝ့ၢ်မီၤဘၣ်. မ့မ့ၢ်တခီအ့န့ၢ်အ့ကိၤတၢ်ဒီးတဲဝဲဒၣ်စီၤဝ့ၢ်မီၤန့ၣ်လီၤ. နကမၢဝဲဒၣ်နမါတဂၤအံၤအိၣ်လၢဟံၣ်ပူၤဒီးအီၣ်မံအီမံယါန့ၣ်တသ့ဘၣ်. ကဘၣ်ဖံးတၢ်မၤတၢ်ကိးနံၤဒဲးန့ၣ်လီၤ. သနာ်က့ဖဲအံၤအနီၢ်ကစၢ်န့ၣ်တသ့ၣ်ညါလီၤသးဒံးဘၣ်. အအ့န့ၢ်အ့ကိၤဒီးအတဲဆါဝဲဒၣ်နီတမံၤမံၤန့ၣ်, နီတမံၤမံၤန့ၣ်နၢ်ဟူဝဲဒၣ်ကိးဖျၢၣ်ဒဲးန့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, နီတမံၤမံၤန့ၣ်ဘၣ်မၤတၢ်ကိးနံၤဒဲးဒီးအဝဲတအိၣ်ဘှံးအိၣ်သါဘၣ်နီတနံၤဘၣ်န့ၣ်လီၤနီၤ. ဒီးတုၤဒၣ်လဲာ်အဝၤသးဘိစီၤဝ့ၢ်မီၤန့ၣ် ကဂုာ်ကျဲးစၢးတဲဝဲဒၣ်အမိၢ်သနာ်က့အမိၢ်တဂၤအံၤတကနၣ်ဃုာ်ဘၣ်. မ့မ့ၢ်တခီအ့န့ၢ်အ့ကိၤဝဲဒၣ်နီတမံၤမံၤကိးနံၤဒဲးဒီးမၢအီၤလဲၤလိာ်န့ၣ်လီၤ. တခီတဘျီနီတမံၤမံၤန့ၣ် ဘၣ်လဲၤဝၢ်လီၤဝဲဒၣ်လၢစံာ်ပျီပူၤဒီးလဲၤသူၣ်ဘုန့ၣ်လီၤ. ဒီးဆၢကတီၢ်ဖဲနီတမံၤမံၤသူၣ်ဘုမ့ၢ်တသ့ဘၣ်အခါန့ၣ်, စီၤဝ့ၢ်မီၤအမိၢ်န့ၣ်ကဟဲအီၤလၢအအိၣ်ဒီးဃၣ်အီၤဒီးအ့န့ၢ်အ့ကိၤတၢ်န့ၣ်လီၤ. ဒီးဘၣ်တနံၤ စီၤဝ့ၢ်မီၤန့ၣ်ဟဲဝဲဒၣ်လၢနီတမံၤမံၤအအိၣ်ဒီးတဲဝဲဒၣ်နီတမံၤမံၤန့ၣ်လီၤ. နီတမံၤမံၤဧၢ, အခဲအံၤယကဘၣ်လဲၤမၤတၢ်ဒီးယကဘၣ်လဲၤလီၤဝဲဒၣ်မူဒါလၢသဝီလၢအဂုၤအဂၤအဃိန့ၣ်, ယတအိၣ်လၢဟံၣ်ဘၣ်န့ၣ်လီၤ. ဒီးဖဲအံၤနီတမံၤမံၤန့ၣ် အဲၣ်ဒိးလဲၤပိာ်ဝဲဒၣ်အခံန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, အမ့ၢ်အိၣ်တ့ၢ်ဝဲဒၣ်ဒီးစီၤဝ့ၢ်မီၤအမိၢ်ဒီးအပုၢ်ဝဲၢ်သ့ၣ်တဖၣ်အံၤဒုး, ပှၤမၤနၢၤအီၤလီၤတံၢ်လံန့ၣ်လီၤ. သနာ်က့ဖဲစီၤဝ့ၢ်မီၤန့ၣ်တလဲၤကိးအီၤဘၣ်. ဒီးမ့မ့ၢ်လၢစီၤဝ့ၢ်မီၤအမိၢ်စ့ၢ်ကီးတပျဲလဲၤအီၤဘၣ်န့ၣ်လီၤနီၤ. မ့မ့ၢ်တခီမၢဝဲဒၣ်နီတမံၤမံၤန့ၣ် အိၣ်တ့ၢ်ဝဲဒၣ်လၢဟံၣ်န့ၣ်လီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီးစီၤဝ့ၢ်မီၤန့ၣ်ဝံထီၣ်ဝဲဒၣ်အထၢၣ်အမီၤသ့ၣ်တဖၣ်န့ၣ်ဒီးလဲၤမၤတၢ်န့ၣ်လီၤ. ဖဲန့ၣ်ဝံၤ စီၤဝ့ၢ်မီၤအမိၢ်န့ၣ်ဟဲဝဲဒၣ်လၢနီတမံၤမံၤအအိၣ်ဒီးတဲဝဲဒၣ်နီတမံၤမံၤန့ၣ်လီၤ. နီတမံၤမံၤဧၢ, နအိၣ်လၢဟံၣ်ပူၤန့ၣ် နကဘၣ်မၤတၢ်နီၤ. နဆိကမိၣ်ဝဲဒၣ်လၢ နအဲၣ်လိာ်သးဒီးယဖိခွါဒီး ယဖိခွါန့ၣ်ကလုၢ်အီၣ်နၤကလီကလီန့ၣ်, တမ့ၢ်ယါန့ၣ်ဘၣ်, နကဘၣ်မၤတၢ်န့ၣ်လီၤ. ဒီးစးထီၣ်ဖဲစီၤဝ့ၢ်မီၤလဲၤတၢ်ဝံၤအလီၢ်ခံ, နီတမံၤမံၤန့ၣ်အိၣ်တ့ၢ်ဝဲဒၣ်လၢဟံၣ်ဒီးတလီၤဆီဒီးကဲန့ၢ်ဝဲဒၣ် စီၤဝ့ၢ်မီၤအမိၢ်ပၢ်ပုၢ်ဝဲၢ်သ့ၣ်တဖၣ်အံၤအကုၢ်ဘၣ်နီၤ. ဘၣ်မနုၤဃိလဲၣ်န့ၣ်, လၢတနံၤဒီးတနံၤန့ၣ် ပှၤသ့ၣ်တဖၣ်အံၤတမၤတၢ်နီတမံၤဘၣ်န့ၣ်လီၤ. မ့မ့ၢ်တခီအဝဲသ့ၣ်ကမၢအီၣ်ဝဲဒၣ်နီတမံၤမံၤန့ၣ်လီၤနီၤ. ဒီးကျိၣ်စ့သ့ၣ်တဖၣ်လၢနီတမံၤမံၤဟဲကၠီၤဝဲဒၣ်န့ၣ်, အခဲအံၤ စီၤဝ့ၢ်မီၤအမိၢ်န့ၣ်သူဝဲဒၣ်လၢာ်လံ. ဒီးအဝဲဘၣ်ပာ်ခူသူၣ်ဝဲဒၣ်လၢအနီၢ်ကစၢ်အဂီၢ်တစဲးတမှဲၤစ့ၢ်ကီးန့ၣ်လီၤ. ပူၤကွံာ်ဝဲဒၣ်တနွံခံနွံဝံၤအလီၢ်ခံ, စီၤဝ့ၢ်မီၤန့ၣ် လဲၤမၤဝဲဒၣ်အမူဒါသ့ၣ်တဖၣ်န့ၣ်ဝံၤလံအဃိန့ၣ်, အဝဲဟဲက့ၤဝဲဒၣ်လၢဟံၣ်န့ၣ်လီၤနီၤ. ဘၣ်ဆၣ်ဒီးအဝဲတအိၣ်လၢဟံၣ်ဘၣ်, ဘၣ်မနုၤဃိလဲၣ်န့ၣ်, လၢဟံၣ်ပူၤလၢအဂီၢ်န့ၣ် လီၤဂာ်ဝဲဒၣ်လၢတၢ်ဘံဘူကၠီၤသၢသ့ၣ်တဖၣ်အံၤအါတလၢအဃိန့ၣ်, အနီၢ်ကစၢ်န့ၣ်တူၢ်ဘၣ်တၢ်တမုာ်ဘၣ်ဒီးလဲၤဝဲဒၣ်လၢသဝီခိၣ်ထီၣ်ဒီးကလဲၤဆ့ၣ်နီၤအီၣ်ဝဲဒၣ်သ့ၣ်ဒီးသကိးကိးနံၤဒဲးန့ၣ်လီၤနီၤ. ဘၣ်တနံၤ, နီတမံၤမံၤန့ၣ်, အဝဲလဲၤအိၣ်ကၠိၣ်ဝဲဒၣ်အဝၤသးဘိစီၤဝ့ၢ်မီၤလၢသဝီခိၣ်ထီၣ်ဖဲစီၤဝ့ၢ်မီၤလဲၤဆ့ၣ်နီၤအီၣ်ဝဲဒၣ်သ့ၣ်ဒီးသကိးန့ၣ်လီၤ. ဖဲန့ၣ်အခါအဝဲလဲၤဝဲဒၣ်လၢတၢ်ကပၤဒီးအဝဲနၢ်ဟူဝဲဒၣ်လၢစီၤဝ့ၢ်မီၤသကိးတဂၤတဲဝဲဒၣ်စီၤဝ့ၢ်မီၤန့ၣ်လီၤနီၤ. ဝ့ၢ်သကိးဧၢ, မၤသးဒ်လဲၣ်, နမါသးဘိတဂၤလၢနဟဲက့ၤကိးလၢသဝီပူၤခဲအံၤန့ၣ် နသူအီၤသ့ယဲဧါနီၤ. ယဆိကမိၣ်ဒုး ကဂ့ၤဝဲဒၣ်ဒိၣ်န့ၢ်ဒံးနမါလၢဝဲတဂၤန့ၣ်လီၤ. ဘၣ်မနုၤဃိလဲၣ်န့ၣ် လၢတနံၤဒီးတနံၤန့ၣ်, ယထံၣ်ဝဲဒၣ်လၢနမါတဂၤအံၤ ဂုာ်ကျဲးစၢးမၤစၢၤဝဲဒၣ်နမိၢ်နပၢ်ဒီးနပုၢ်နဝဲၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤခဲလၢာ်န့ၣ်လီၤနီၤ. တဘျီညါအံၤမၤသးယါလီၤ. ပျဲတုၤနီတမံၤမံၤနၢ်ဟူဝဲဒၣ်လၢ စီၤဝ့ၢ်မီၤအသကိးန့ၣ်, တဲဝဲဒၣ်စီၤဝ့ၢ်မီၤယဲတထံၣ်ဃီန့ၣ် အဝဲသ့ၣ်ညါဝဲဒၣ်လံ လၢစီၤဝ့ၢ်မီၤန့ၣ် အဲၣ်ဘၢအီၤဒီးအိၣ်ဝဲဒၣ်ဒီးပိာ်မုၣ်လၢအဂုၤအဂၤန့ၣ်လီၤ. ဒီးလၢညါခါ အပၢ်န့ၣ်တဲအီၤလၢစီၤဝ့ၢ်မီၤန့ၣ်, လဲၤတၢ်လီၢ်တတီၤဂ့ၤတတီၤဂ့ၤ မ့ၢ်ထံၣ်ဝဲဒၣ်ပိာ်မုၣ်န့ၣ် ကအဲၣ်ဝဲဒၣ်ကိးဂၤဒဲးန့ၣ်လီၤနီၤ. ဖဲန့ၣ်အခါ နီတမံၤမံၤန့ၣ် အဝဲတနာ်အီၣ်ဝဲဒၣ်အပၢ်ဘၣ်. ဘၣ်ဆၣ်ဒီးပျဲတုၤခဲအံၤ အဝဲနၢ်ဟူဝဲဒၣ်လၢစီၤဝ့ၢ်မီၤအသကိးသ့ၣ်တဖၣ်အံၤတဲဝဲဒၣ်ယဲအံၤဒီး, အခဲအံၤန့ၣ် အဝဲနာ်အီၣ်ဝဲဒၣ်လံနီၤ လၢအပၢ်န့ၣ် တဲဒၣ်သ့ၣ်တဖၣ်အံၤကဲဝဲဒၣ်တၢ်အနီၢ်ကီၢ်န့ၣ်လီၤနီၤ. ဒီးလၢဟါလီၤခီဖဲစီၤဝ့ၢ်မီၤဟဲက့ၤလၢဟံၣ်အခါန့ၣ်, နီတမံၤမံၤန့ၣ်လဲၤအီၣ်ဝဲဒၣ်လၢစီၤဝ့ၢ်မီၤအအိၣ်ဒီးစံးအီၤန့ၣ်လီၤ. စီၤဝ့ၢ်မီၤဧၢ, ဖဲနလဲၤမၤတၢ်အခါန့ၣ်, နအဲၣ်ဘၢယၤဒီးပိာ်မုၣ်လၢအဂုၤအဂၤမ့ၢ်ဧါ. ဒီးနအိၣ်ဒီးယၤဒီတဂၤကျၢၤလံဒီး ဘၣ်မနုၤဃိနဘၣ်အဲၣ်ဘၢယၤဒီးပိာ်မုၣ်လၢအဂုၤအဂၤလဲၣ်. လၢနဂီၢ်န့ၣ် အတလၢဘၣ်နၤဒံးဧါ. အဝဲသံကွၢ်ဝဲဒၣ်စီၤဝ့ၢ်မီၤန့ၣ်လီၤနီၤ. ဒီးဖဲအံၤစီၤဝ့ၢ်မီၤန့ၣ် ပျဲတုၤနီတမံၤမံၤသံကွၢ်အီၤယဲတထံၣ်ဃီန့ၣ်, အဝဲဆဲးသးဒ်သိးအတသ့ၣ်ညါတၢ်ခိတၢ်ခံနီတမံၤဘၣ်ဒီးတဲဝဲဒၣ်နီတမံၤမံၤန့ၣ်လီၤ. နီတမံၤမံၤဧၢ, နၤတဂၤအံၤနဟးတဲကြီစ့ၢ်ကီးတၢ်မနုၤလဲၣ်. ဒီးနီတမံၤမံၤန့ၣ်တဲအီၤ ယတတဲကြီတၢ်ဘၣ်. တနံၤညါအံၤဖဲနလဲၤဆ့ၣ်နီၤအီၣ်ဝဲဒၣ်သ့ၣ်ဒီးနသကိးသ့ၣ်တဖၣ်န့ၣ်အခါန့ၣ်, ယလဲၤအိၣ်ကၠိၣ်နၤဒီးယနၢ်ဟူဝဲဒၣ်လၢ အဝဲသ့ၣ်တဲအိၣ်သကိးတၢ်ဒီးနၤသ့ၣ်တဖၣ်န့ၣ်ခဲလၢာ်န့ၣ်လီၤ. ဒီးဖဲအံၤခီဖျိလၢနီတမံၤမံၤန့ၣ်, အဝဲပဒိးပဒ့ၣ်တၢ်ဒီးအ့န့ၢ်အ့ကိၤဝဲဒၣ်စီၤဝ့ၢ်မီၤတထံၣ်ဃီန့ၣ်, စီၤဝ့ၢ်မီၤန့ၣ် အဝဲပှံၢ်ထီၣ်တၢ်ဒီးဒဲဝဲဒၣ်နီတမံၤမံၤအမဲာ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်နီတမံၤမံၤန့ၣ်လီၤ. နီတမံၤမံၤဧၢ, နၤအံၤနတသ့ၣ်ညါလီၤနသးဒံးဧါ. နဟဲဖဲအံၤန့ၣ် နဟဲစံၣ်ပိာ်ယခံနီၤ, တမ့ၢ်ဝဲဒၣ်လၢယလဲၤဃ့အဲၣ်နၤဒီးယလဲၤဃ့ထီၣ်နၤန့ၣ်ဘၣ်. အဃိန့ၣ် နတဘၣ်သီၣ်နတဘၣ်သဲနီတမံၤတဂ့ၤ. ဖဲအံၤအဝဲအ့န့အ့ကိးဝဲဒၣ်နီၢ်မံမံဒီးဃါဝဲဒၣ်နီၢ်မံမံန့ၣ်လီၤနီၤ. ဒီးဖဲအံၤနီၢ်မံမံန့ၣ် အနီၢ်ကစၢ်န့ၣ်သ့ၣ်ညါလီၤအသးလံန့ၣ်လီၤ. လၢအဃုထၢထီၣ်အဲၣ်ဝဲဒၣ်ပိာ်ခွါတဂၤအံၤန့ၣ် ကဲဝဲဒၣ်တၢ်ကမၣ်ဒိၣ်ဒိၣ်မုၢ်မုၢ်ဒီး အတၢ်ဃုထၢန့ၣ်ကမၣ်လံန့ၣ်လီၤနီၤ. ဒီးမ့မ့ၢ်လၢစီၤဝ့ၤမီၤအမိၢ်အပၢ်ဒီးအပုၢ်ဝဲၢ်သ့ၣ်တဖၣ်န့ၣ်န့ၣ် ပျဲတုၤအဝဲသ့ၣ်နၢ်ဟူဝဲဒၣ်လၢဟံၣ်ပူၤတၢ်ကလုၢ်သီၣ်ဝဲဒၣ်ဖးဒိၣ်တထံဃီန့ၣ် အဝဲသ့ၣ်န့ၣ်ဟဲကွၢ်ဖိဝဲဒၣ်ဒီးထံၣ်ဝဲဒၣ်လၢနီၢ်မံမံန့ၣ် ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. ဘၣ်ဆၣ်ဒီးမတဂၤမးတသူၣ်ကညီၤသးကညီၤဝဲဒၣ်နီၢ်မံမံဒီးတတဲမုာ်ထီၣ်ဝဲဒၣ်အသူၣ်အသးဘၣ်. မ့မ့ၢ်တခီအ့န့အ့ကိးဝဲဒၣ်နီၢ်မံမံန့ၣ်လီၤ. ဒီးလၢခံတနံၤ စီၤဝ့ၤမီၤအမိၢ်န့ၣ် လဲၤကိးဂဲၤဆၢထၢၣ်ဝဲဒၣ်နီၢ်မံမံလၢဂီၤဂီၤသီသီဒီးမၢဝဲဒၣ်နီၢ်မံမံန့ၣ် လဲၤသူၣ်ထီၣ်ဖျးတၢ်လၢစံာ်ပျီပူၤန့ၣ်လီၤနီၤ. ဖဲန့ၣ်အခါဘၣ်ဝဲဒၣ်လၢနီၢ်မံမံန့ၣ် အနီၢ်ကစၢ်န့ၣ်တၢ်ကိၢ်ထီၣ်ဒီးတၢ်ဘၣ်အီၤတမုာ်ဘၣ်န့ၣ်လီၤ. သနာ်က့စီၤဝ့ၤမီၤအမိၢ်န့ၣ် တပျဲအိၣ်ဘှံးအိၣ်သါအီၤဘၣ်. မ့မ့ၢ်တခီမၢဝဲဒၣ်နီၢ်မံမံန့ၣ် မၤတၢ်ကွ့ၢ်ကွ့ၢ်န့ၣ်လီၤနီၤ. ဒီးမ့မ့ၢ်လၢစီၤဝ့ၤမီၤဒ်တနံၤညါအံၤ ခီဖျိလၢအဝဲဘၣ်လဲၤမၤတၢ်အဃိန့ၣ် အဝဲလဲၤမၤကဒီးတၢ်လၢသဝီလၢအဂုၤအဂၤန့ၣ်လီၤနီၤ. ဒီးဆၢကတီၢ်ဖဲနီၢ်မံမံသူၣ်တၢ်ဖျးတၢ်လၢစံာ်ပျီပူၤအခါန့ၣ် လၢတၢ်ကပၤမုၢ်ဂၤအိၣ်တဂၤ အဝဲမၤတၢ်လၢစံာ်ပျီပူၤစ့ၢ်ကီးန့ၣ်လီၤ. ဖဲအံၤအဝဲထံၣ်ဝဲဒၣ်လၢပှၤမၤနၢၤအီၣ်ဝဲဒၣ်နီၢ်မံမံတထံဃီန့ၣ် အနီၢ်ကစၢ်န့ၣ်တူၢ်ဝဲဒၣ်တပှဲၤဘၣ်နၤဧၢ. ဝံၤဘျီန့ၣ် အဝဲဟဲအီၤဝဲဒၣ်လၢနီၢ်မံမံအိၣ်ဒီးဆ့ၣ်နီၤတဲအိၣ်သကိးတၢ်တဂၤန့ၣ်လီၤနီၤ. ဒီးဖဲအံၤမုၢ်ဂၤတဂၤအံၤတဲဝဲဒၣ်နီၢ်မံမံန့ၣ်လီၤ. နီၢ်မံမံဧၢ, နကဲဝဲဒၣ်ပှၤတဂၤလၢ နမိၢ်နပၢ်သ့ၣ်တဖၣ်န့ၣ် အဲၣ်နၤဒိၣ်မးဒီး ဘၣ်မနုၤဃိနဘၣ်ဟဲတူၢ်ဆါသးကဲအံၤတဘၢဘၢအံၤညါလဲၣ်. ဒီးပျဲတုၤနီၢ်မံမံန့ၣ် နၢ်ဟူဝဲဒၣ်လၢမုၢ်ဂၤတဂၤအံၤတဲအီၤကဲတထံဃီန့ၣ် အဝဲက့ၤသ့ၣ်နီၣ်ထီၣ်ဘၣ်အံၤဝဲဒၣ်လၢအမိၢ်ဒီးအပၢ်န့ၣ်လီၤနီၤ. အဃိန့ၣ်ဖဲအံၤအနီၢ်ကစၢ်န့ၣ် တူၢ်ဘၣ်တၢ်တမုာ်နီတစဲးဘၣ်ဒီးဟီၣ်ဝဲဒၣ်ဒီးအမဲာ်ထံဖိသ့ၣ်တဖၣ်န့ၣ် လီၤယွၤဝဲဒၣ်န့ၣ်လီၤနီၤ. ဒီးအတၢ်မုၢ်လၢ်လၢစီၤဝ့ၤမီၤအဖၢခိၣ်သ့ၣ်တဖၣ်န့ၣ်ဒုး လီၤစှၤကွံာ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. 3 လါပူၤကွံာ်ဝံၤအလီၢ်ခံစီၤဝ့ၤမီၤန့ၣ် ဟဲက့ၤဝဲဒၣ်လၢဟံၣ်ဒီးတဘျီညါအံၤ မၤဒၢၣ်အီၤနးဝဲဒၣ်ဒိၣ်န့ၢ်အလီၢ်န့ၣ်လီၤနီၤ. ဒီးဖဲအံၤပူၤကွံာ်ဝဲဒၣ်တယံာ်ဘၣ်ဒီး နီၢ်မံမံအမိၢ်ပှၢ်န့ၣ် ဃဲၤလီၤဃဲၤလီၤဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. အဃိန့ၣ်အနီၢ်ကစၢ်န့ၣ် ဆိကမိၣ်ထံတၢ်ဒီးသ့ၣ်ညါလီၤအသးလံ လၢအမ့ၢ်စဲးအိၣ်ဝဲဒၣ်ဖဲအံၤဒီး မ့ၢ်စဲးတူၢ်ဆါဒံးအသးဒီးတပ့ၢ်လၢၤဘၣ်. ဘၣ်သ့ၣ်သ့ၣ်အနီၢ်ကစၢ်န့ၣ်သံသ့န့ၣ်လီၤနီၤ. အဃိန့ၣ်လၢခံတနံၤနီၢ်မံမံန့ၣ် လဲၤဝဲနုာ်လီၤဝဲဒၣ်လၢသဝီပူၤဒီး လဲၤဃ့ဝဲဒၣ်တၢ်မၤစၢၤလၢပိာ်ခွါတဂၤအအိၣ်န့ၣ်လီၤ. ဒီးဖဲန့ၣ်နီၢ်မံမံန့ၣ်တဲဝဲဒၣ်ပိာ်ခွါတဂၤအံၤန့ၣ်လီၤ. ဝံသးစူၤ နလဲၤဆှၢယၤလၢယသဝီကသ့ဧါ ဒီးယကဟ့ၣ်လီၤနၤစ့သ့ၣ်တဖၣ်အံၤန့ၣ်လီၤ. ဖဲအံၤပိာ်ခွါတဂၤအံၤအသူၣ်ဖးဂ့ၤသးဖးဂ့ၤညါ တဲဝဲဒၣ်နီၢ်မံမံန့ၣ်လီၤ. ယတဟံးဝဲဒၣ်နကျိၣ်နစ့ဘၣ်. နမ့ၢ်အဲၣ်ဒိးလဲၤပိာ်ယခံန့ၣ် လဲၤပိာ်ယခံသ့န့ၣ်လီၤ. ဘၣ်မနုၤဃိလဲၣ်န့ၣ် ခဲကအုတနံၤခံနံၤ ယၤဒီးယသကိးသ့ၣ်တဖၣ်အံၤ ပကလဲၤကွၢ်ဝဲဒၣ်စးဘိးဝဲဒၣ်လၢနသဝီကပၤန့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်ဘၣ်ဒီး နီၢ်မံမံန့ၣ် အဝဲဘိၣ်ခူသူၣ်ထီၣ်ဝဲဒၣ်အဆ့ကူဆ့ကၤသ့ၣ်တဖၣ်န့ၣ်ဝံၤ လဲၤပိာ်ခူသူၣ်ဝဲဒၣ်ပိာ်ခွါသ့ၣ်တဖၣ်အံၤခံဒီးလဲၤဝဲဒၣ်တုၤလၢသဝီတဖျၢၣ်န့ၣ်အပူၤန့ၣ်လီၤနီၤ. ဒီးသဝီတဖျၢၣ်အံၤန့ၣ် အိၣ်ကၠီၤစုၤဝဲဒၣ်ဖးယံာ်ဒီးအသဝီအဃိန့ၣ် အနီၢ်ကစၢ်န့ၣ်ဘၣ်ငါထီၣ်ဝဲဒၣ်ပှၤသဝီဖိလၢအဂၤသ့ၣ်တဖၣ်န့ၣ် ဒ်သိးဒီးကလဲၤဆှၢအီၤလၢအသဝီန့ၣ်လီၤ. ဒီးဖဲန့ၣ်ပှၤသဝီဖိသ့ၣ်တဖၣ်လၢအဝဲငါဝဲဒၣ်န့ၣ် နီၣ်ထီၣ်ဝဲဒၣ်လ့ၣ်ဒီးလဲၤဆှၢဝဲဒၣ်နီၢ်မံမံလၢနီၢ်မံမံအသဝီန့ၣ်လီၤနီၤ. ဒီးဖဲနီၢ်မံမံဟဲက့ၤဝဲဒၣ်တုၤလၢအဟံၣ်မဲာ်ညါအခါန့ၣ် အဝဲထံၣ်ဝဲဒၣ်လၢဖုသးပှၢ်တဂၤဆ့ၣ်နီၤထ့ဝဲဒၣ်ကုလၢဟံၣ်မဲာ်ညါန့ၣ်လီၤနီၤ. ဒီးဖုသးပှၢ်တဂၤအံၤဒုးကဲဝဲဒၣ်အပၢ်န့ၣ်လီၤ. တကၠိဖိနီၢ်မံမံအပၢ်န့ၣ် ကွၢ်ဒၣ်လၢဟံၣ်မဲာ်ညါဒီးထံၣ်ဝဲဒၣ်လၢပိာ်မုၣ်တဂၤဆၢထီၣ်ဝဲဒၣ်လၢဟံၣ်မဲာ်ညါန့ၣ်လီၤ. တုၤဒၣ်လဲာ်နီၢ်မံမံအပၢ်န့ၣ် လီၤဖးလိာ်သးဒီးနီၢ်မံမံထီၣ်ဘးဝဲဒၣ်တဘျုးနံၣ်လံသနာ်က့ အနီၢ်ကစၢ်န့ၣ်ကွၢ်နီၣ်ဝဲဒၣ်အဖိမုၣ်ဘၣ်န့ၣ်လီၤနီၤ. ဒီးဖဲန့ၣ်အခါအဝဲလဲၤအီၤဝဲဒၣ်လၢ အဖိမုၣ်အအိၣ်ဒီးစံးဝဲဒၣ်န့ၣ်လီၤ. နၤန့ၣ်နကဲဝဲဒၣ်နီၢ်မံမံဧါ, နီၢ်မံမံ. ဒီးဖဲန့ၣ်အခါနီၢ်မံမံန့ၣ်ဟဲစံၣ်အီၤဝဲဒၣ်လၢအပၢ်အအိၣ်ဒီး အဝဲသ့ၣ်ခံဂၤဖီၣ်အုလိာ်သးဒီးနီၢ်မံမံန့ၣ်တဲဝဲဒၣ်အပၢ်န့ၣ်လီၤ. မ့ၢ်ပၢ်ဧၢ, ယၤန့ၣ်ယကဲဝဲဒၣ်နီၢ်မံမံန့ၣ်လီၤ. ဒီးဖဲအံၤနီၢ်မံမံအပၢ်န့ၣ် တဆိကမိၣ်ဝဲဒၣ်နီတဘျီဘၣ်လၢအဖိမုၣ်သးဘိတဂၤအံၤကဟဲက့ၤလၢအအိၣ်န့ၣ်လီၤ. ဒီးဖဲအဝဲသ့ၣ်ဒီဖိပၢ်ခံဂၤဖီၣ်အုလိာ်သးအခါန့ၣ် နီၢ်မံမံအပၢ်န့ၣ် ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိဒီးအမိၢ်န့ၣ် အိၣ်ဝဲဒၣ်လၢဟံၣ်ပူၤဒီးနၢ်ဟူဝဲဒၣ် နီၢ်မံမံအပၢ်ဟီၣ်သီၣ်တထံၣ်ဃီန့ၣ် ဟဲထီၣ်ဝဲဒၣ်လၢဟံၣ်မဲာ်ညါဒီးဟဲကွၢ်ဝဲဒၣ်န့ၣ်လီၤနီၤ. ဖဲန့ၣ်အခါနီၢ်မံမံန့ၣ် အဝဲကွၢ်အီၤဒၣ်လၢအမိၢ်အအိၣ်ဒီးထံၣ်ဝဲဒၣ်လၢအမိၢ်တဂၤအံၤ သးပှၢ်ထီၣ်ဝဲဒၣ်ဖးဒိၣ်ညါန့ၣ်လီၤနီၤ. အဃိန့ၣ် အဝဲကိးကၠိအီၤဝဲဒၣ်အမိၢ်န့ၣ်လီၤ. မိၢ်, မိၢ်ဧၢ. ဒီးပျဲတုၤအမိၢ်န့ၣ် ထံၣ်ဝဲဒၣ်လၢအဖိမုၣ်သးဘိတဂၤအံၤ ဟဲက့ၤလၢအအိၣ်တထံၣ်ဃီန့ၣ် အနီၢ်ကစၢ်န့ၣ် ကရီဟဲစံၣ်အီၤဝဲဒၣ်လၢ အဝဲသ့ၣ်ဒီဖိပၢ်ခံဂၤအံၤအအိၣ်ဒီးဖီၣ်ဟုတံၢ်အီၤဝဲဒၣ်အဖိမုၣ်ဒီး ဟီ ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. ဝံၤဘျီန့ၣ် နီၢ်မံမံန့ၣ် အဝဲချ့းလီၤဝဲဒၣ်ခီၣ်ဒ့လၢအမိၢ်ဒီးအပၢ်မဲာ်ညါဒီး အဝဲသ့ၣ်ညါလီၤအသးလၢအတၢ်ကမၣ်အိၣ်ဒီးအမၤကမၣ်တၢ်ဒိၣ်ဒိၣ်မုၢ်မုၢ်အဃိန့ၣ် တဲဝဲဒၣ်အမိၢ်ဒီးအပၢ်န့ၣ်လီၤနီၤ. မိၢ်ဧၢ ပၢ်ဧၢ, ဝံသးစူၤပျၢ်န့ၢ်ယတၢ်ကမၣ်နီၤ. ခဲအံၤယမၤကမၣ်တၢ်ဒိၣ်ဒိၣ်မုၢ်မုၢ်လၢနသုဖၢခိၣ်န့ၣ်လီၤ. ခီဖျိလၢယတဒိကနၣ်ဝဲဒၣ်နသုကလုၢ်ဘၣ်အဃိန့ၣ် ယတၢ်အိၣ်မူန့ၣ်ဘၣ်ကီဘၣ်ခဲဒိၣ်မးန့ၣ်လီၤ. အဃိန့ၣ်ဝံသးစူၤပျၢ်ဘၣ်န့ၢ်ယတၢ်ကမၣ်နီၤ. ဒီးဖဲအံၤအမိၢ်န့ၣ်တဲဝဲဒၣ်နီၢ်မံမံန့ၣ်လီၤ. ဖိမုၣ်နီၢ်ဧၢ, တဘၣ်နီတမံၤဘၣ်. နတလိၣ်ဃ့ဝံသးစူၤပှၤတဂ့ၤ. တၢ်လၢအပူၤကွံာ်သ့ၣ်တဖၣ်န့ၣ် ပူၤကွံာ်လံန့ၣ်လီၤ. ပစးထီၣ်သူၣ်ထီၣ်က့ၤ ပတၢ်အိၣ်မူလၢသီတဘျီကဒီးန့ၣ်ဝံၤလီၤ. ဒီးလၢအပူၤကွံာ် နီၢ်မံမံန့ၣ် ဘၣ်ကွၢ်ဆၢၣ်မဲာ်ဒီး ဘၣ်တိဝဲဒၣ်ဒီးတၢ်ကီတၢ်ခဲမုၢ်ဒုသ့ၣ်တဖၣ်လဲၣ်န့ၣ် အမိၢ်ဒီးအပၢ်န့ၣ်တသံကွၢ်အါထီၣ်အီၤလၢၤဘၣ်နီၤ. မ့မ့ၢ်တခီ အဖိမုၣ်သးဘိတဂၤအံၤဟဲက့ၤလၢအဝဲသ့ၣ်အိၣ်န့ၣ် အဝဲသ့ၣ်ဒီမိၢ်ဝၤခံဂၤအံၤသူၣ်မံသးမံလံန့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ အဝဲသ့ၣ်ဟံၣ်ဖိဃီဖိန့ၣ်ပှဲၤဝဲဒၣ်ဒီးတၢ်သူၣ်ဖှံသးညီလၢသီတဘျီကဒီးန့ၣ်လီၤ. တုၤဒၣ်လဲာ်ပှၤသဝီဖိသ့ၣ်တဖၣ်န့ၣ်န့ၣ် ကတဲအီၣ်ဝဲဒၣ်အဝဲသ့ၣ်အဂ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, အဝဲသ့ၣ်သၢဂၤအံၤတကနၣ်ဃုာ်ဝဲဒၣ်ဘၣ်. မ့မ့ၢ်တခီဂုာ်ကျဲးစၢးအိၣ်မူဝဲဒၣ်လၢအဂ့ၤကတၢၢ်န့ၣ်လီၤနီၤ. ဒီးအသီသီအခါဒုး အမိၢ်ဒီးအပၢ်န့ၣ် ဆိကမိၣ်ဝဲဒၣ်လၢကဃုန့ၢ်ဝဲဒၣ် အဖိမုၣ်သးဘိတဂၤအံၤအဝၤတန့ၢ်လၢၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ခီဖျိလၢပှၤသဝီဖိသ့ၣ်တဖၣ်န့ၣ်တဲအီၣ်ဝဲဒၣ်အဂ့ၢ် ဒီးတကးဒံးဘၣ် ခီဖျိလၢတၢ်ကဲထီၣ်သးဒီးအဖိမုၣ်ကဲအံၤအဃိန့ၣ် ဆိကမိၣ်ဝဲဒၣ်လၢပှၤအိၣ်အဲၣ်ဝဲဒၣ်အဖိမုၣ်တအိၣ်လၢၤဘၣ်န့ၣ်လီၤ. ဘၣ်ဆၣ်ဒီးအိၣ်ဝဲဒၣ်တနံၤ စီၤထံမူန့ၣ်ဟဲဝဲဒၣ်လၢ နီၢ်မံမံအမိၢ်အပၢ်အအိၣ်ဒီးဟဲဆ့ၣ်နီၤတဲအိၣ်သကိးတၢ်ဒီးအီၤန့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤလၢအဟဲတဲအိၣ်သကိးတၢ်န့ၣ် ဒ်သိးဒီးအဝဲကဟဲဃ့အဲၣ်ဝဲဒၣ် နီၢ်မံမံဒီးကဖျီသးဒီးအီၤန့ၣ်လီၤ. ဒီးတဘျီညါအံၤနီၢ်မံမံန့ၣ် အဝဲတသမၢဝဲဒၣ်အမိၢ်အပၢ်အတၢ်ဃုထၢလၢၤဘၣ်. မ့မ့ၢ်တခီမၤထွဲဝဲဒၣ်ဒ်သိးအမိၢ်ဃုထၢထီၣ်န့ၢ်အီၤအသိးန့ၣ်လီၤနီၤ. ဒီးလၢခံကတၢၢ်နီၢ်မံမံန့ၣ် အဲၣ်ဘၣ်ဂ့ၤလိာ်သးဒီးစီၤထံမူဒီး အဝဲသ့ၣ်ခံဂၤဖျီလိာ်သးဝံၤ အိၣ်မူအံၤဝဲဒၣ်မုာ်မုာ်ခုၣ်ခုၣ်ဒီးပူတယုၢ်ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤနီၤ. ဒီးယနာ်သပှၢ်ကတၢၢ်လၢပဝဲဒၣ်ကိးဂၤဒဲးကနၣ်ဝဲဒၣ်ပူတယုၢ်ကမုာ်န့ၣ်လီၤ. ကနၣ်မ့ၢ်မုာ်ဒီးသးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤတဂၤတlike တဂၤတshare တဂၤတcommentဘၣ်ဆိနီၤ.